ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, တနံၤညါအံၤတဟါညါန့ၣ် ပဟဲတိၢ်နီၣ်လီၤသးဒၣ်လၢအသီတဘျီဒီးလံနၤနီၤ, ပဟဲတိၢ်နီၣ်လီၤသးလၢအသီတဘျီအံၤ ပကဟဲတဲပျးဂုာ်တမူတကိး မုၢ်ဂၤဖါတံၢ်ဖံဖုဖုဖု ကိးဒံနီၢ်ဂၤဒဲးနၤနီၤ, ဒီးလၢနတဲတၢ်တဲဖိလၢအသီတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်အံၤ ဒီးယယုၢ်ဝဲဒၣ်ခိၣ်တီလၢနတဲနီၤ, ဖိၣ်ဃဲဖးဝံထံနီၤ, ဖိၣ်ဃဲဖးဝံထံဒီး အမိၢ်မုၣ်ကမဲ ဒီးလၢကဲထီၣ်က့ၤလၢပှၤထူပှၤတီၤနီၤ, ဖိၣ်ဃဲဖးဝံထံဒီးအမိၢ်မုၣ်ကမဲ ဒီးလၢကဲထီၣ်က့ၤလၢပှၤထူပှၤတီၤနီၤ, ဒီးမ့ၢ်တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤန့ၣ်ဒုး ကမၤသး ကလဲၣ်ကလီၢ်န့ၣ်ဒုးဒီး ပတသ့ၣ်ညါယဲၢ်ဘၣ်, တမံၤဂ့ၤတမံၤဂ့ၤ ပဆိကမိၣ်န့ၣ် ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤနီၤ, ဒီးပကလဲၤညီလၢနတဲဖိၣ်ဃဲဖးဝံထံနီၤ, ဒီးအမိၢ်မုၣ်ကမဲန့ၣ်ဒုးလၢကဲထီၣ်က့ၤဝဲဒၣ်လၢပှၤထူပှၤတီၤန့ၣ်ဒုး အဂ့ၢ်အကျိၤန့ၣ်လီၤ. ပှၤနၤ ပှၤတဲကိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနၤနီၤ, ဒူသဝီဒုးအိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ်ဒုး ဘၣ်ဃးလၢပှၤဟံၣ်ခိၣ်ပှၤဃီခိၣ်န့ၣ်ဒုးအိၣ်ထီၣ်ညီလၢနတဲနီၤ, ဒီဒူၣ်ဒီထၢယံၤနီၤ လၢသဝီတဖျၢၣ်န့ၣ်အပူၤဟီဒုး အိၣ်ဒီးဝဲဒၣ်ဒီးနတဲဒီး ဖိၣ်ဃဲတဂၤဒီးအမိၢ်တဂၤယဲနီၤ, တၢ်လၢအမိၢ်တဂၤန့ၣ်ဒုး အသးနံၣ်ဒုးကအိၣ်ဖဲနတဲနီၤ, 30 ဘျဲၣ်ဘျဲၣ်ဖဲ 40 န့ၣ်လီၤ. ဒီးဖံးတၢ်မၤတၢ်ဒုးကဲဒံး, မ့မ့ၢ်လၢနတဲနီၤ အဖိတဂၤဟီန့ၣ် ဒီးကိးန့ၢ်ဝဲဒၣ်မံၤလၢနတဲ ဖိၣ်ဃဲဖးဝံထံ, ဖိၣ်ဃဲဖးဝံထံနီၤ, ဖိၣ်ဃဲဖးဝံထံန့ၣ် ဖဲန့ၣ်ဆၢကတီၢ်န့ၣ်ဒုး အသးနံၣ်ဒုး ကအိၣ်ဝဲဒၣ်ဖဲနတဲနီၤ, 7 နံၣ်အ 8 နံၣ်ဧါန့ၣ်, ဒီးမ့မ့ၢ်လၢအမိၢ်တဂၤဒုးနီၤ ဒ်သိးလၢအဖိန့ၣ်ဒုး ကအီၣ်ဘၣ်ကအီဘၣ်ဂီၢ်န့ၣ်ဒုးနီၤ, ပှၤမ့ၢ်ဘၣ်ဃးလၢတဲဖိၣ်ဃဲဖးဝံထံအမိၢ်န့ၣ်ဒီး ဘၣ်လဲၤကူးစၢၤလၢပှၤဘုပှၤဟု ဘၣ်ဟးယီၢ်န့ၢ်လၢပှၤဘုနီၤ, ဘၣ်ဟးဒဲးဆါလၢ ဘၣ်ဃးလၢတၢ်ဒိးတၢ်လၣ်န့ၣ်ဒီး မ့ၢ်န့ၢ်ကျိၣ်မ့ၢ်န့ၢ်စ့န့ၣ် ဝဲဟးက့ၤပှ့ၤအီၤလၢ ဘၣ်ဃးလၢဘုဘ့ၣ်ခၣ်သးန့ၣ်ဒုးနီၤ, ဝဲမၤတၢ်ကန့ၣ် ဒ်သိးလၢကအီၣ်ဘၣ်တနံၤအဂီၢ်န့ၣ်နီၤ, ဒ်သိးလၢနတဲနီၤ ဖိၣ်ဃဲဖးဝံထံအမိၢ်န့ၣ်ဟီဒုးဒီး လၢနတဲသဝီပူၤဒုးအိၣ်ဒီးဝဲဒၣ်ဒီးအကၠီတဂၤယဲ, အကၠီတဂၤန့ၣ်ဒုး တဘၣ်လိၣ်တဲဘၣ်နီၤ, မ့ၢ်ပှၤလၢနီၤ ပှၤဒိၣ်ကျိၣ်ပှၤဒိၣ်စ့ ဒီးပှၤတၢ်အိၣ်ပှၤတၢ်ယၢၤဒုးနီၤ, ဘၣ်တနံၤန့ၣ် ဒ်သိးလၢနတဲဖိၣ်ဃဲဖးဝံထံအမိၢ်န့ၣ်ဒုး လီၤတူၢ်လီၤကာ်ယဲနီၤ, လီၤတူၢ်လီၤကာ်ဒီးတုၤဒၣ်လဲာ်လၢ ဘုဘ့ၣ်ဟုသးန့ၣ်တအိၣ်လၢၤဘၣ်န့ၣ်ဒုးနီၤ, ပှၤ ဆိကမိၣ်ဒၣ်လၢကလဲၤဃ့အီၣ်လၢပှၤဒူဖိပှၤသဝီဖိတၢ်န့ၣ်ဒုး လဲၤဃ့ဝဲဒၣ်ဒုးတမုာ်ဘၣ်နီၤ. လဲၤဃ့ဝဲဒၣ်တမုာ်ဘၣ်အခိၣ်ဃိန့ၣ်ဒုး ဝဲဟးထီၣ်န့ၣ်ဒီး အဝဲလဲၤလီၤဒၣ်လၢနတဲလၢအကၠီန့ၣ်နီၤ. ဝဲလဲၤလီၤတုၤလၢအကၠီအိၣ်တဘျီညါန့ၣ် ဒီးဝဲကိးဒၣ်ဝဲကၠီ ဧၢကၠီ အတၢ်ကိးဆၢဧၢ, ဝဲကွၢ်လီၤန့ၣ် ဒီးဘၣ်လၢနတဲလၢအဒ့မုၣ်ဃီနီၤ. ဘၣ်လၢအဒ့မုၣ်န့ၣ် ဒီးပှၤတထံၣ်ညါန့ၣ်တုၤလၢ ဒ်သိးအကၠီန့ၣ်နီၤ ထံၣ်လီၤဝဲအဒ့မုၣ်တဘျီညါန့ၣ်နီၤ ပှၢ်နီၤ, ဝဲကွၢ်အဒ့မုၣ်တမုာ်ဘၣ်နီၤ, အ့ဟ့ၣ်နီၤတၢ်ဒုး ဟဲတုၤဒီးလၢယဒၢးခီၣ်ထံးလံနီၤ ကဟဲဃ့အီၣ် ကဟဲဃ့အီၣ်ဒီးအဒုး, ဒီးတဲဝဲတမ့ၢ်ဘၣ်ဟ့ၣ်ကၠီ ယတၢ်ပိာ်ယတၢ်တဲဒၣ် ဒီးနၤဒုးအိၣ်ညီတစဲးဖိနၤတဲဝဲ, ဒီးနတၢ်ပိာ်နတၢ်တဲမ့ၢ်ဒီး နဟဲထီၣ်တဲလၢဒၢးပူၤဒီးနီၤ, တဘျီညါန့ၣ်ဒုးနီၤ ဝဲဟးထီၣ်န့ၣ် ဒီးဝဲလဲၤထီၣ်ဒၣ်လၢဒၢးပူၤနီၤ, ဝဲလဲၤထီၣ်ဝဲဒၣ်လၢဒၢးပူၤတဘျီညါန့ၣ်ဒီး ဝဲတဲဒၣ်လၢနတဲလၢအကၠီန့ၣ်, ဝဲတဲဒၣ်ကၠီန့ၣ် ကၠီဧၢ ဒီးတဲဝဲတမ့ၢ်ဘၣ်နၤနီၤ, ဒီးတမံၤဂ့ၤတမံၤဂ့ၤ ဒီးခါကန့ၣ်ဒုး တဲဝဲ, ဒ်သိးလၢယဘုဘ့ၣ်ယဟုသးဒုးတအိၣ်လၢၤဘၣ်နီၤ, ယဘုဘ့ၣ်ယဟုသးတအိၣ်လၢၤဘၣ်အခိၣ်ဃိန့ၣ်ဒုး ဘၣ်ဃးလၢ နဲဒၣ်တဂၤဒီး ဆိနၤလၢကဟဲဃ့အီၣ်ဆိနတၢ်ဒီး မ့ၢ်နဒုးအီၣ်ယၤဒုးကသ့ဧါတဲဝဲ. တထံၣ်ညါန့ၣ်နီၤ ဒ်သိးလၢအကၠီန့ၣ်နီၤ တၢ်တဲအီၤနီၤ ပှၢ်တဲဝဲ, သုတဒူၣ်ဒီးသုမ့ၢ်ဟဲပၢၢ်ထီၣ်န့ၣ် ဒီးသုဟဲဃ့အီၣ်တၢ်တဲဝဲ ပှၢ်, လၢကမၢအီၣ်သုအီၤန့ၣ် ဒီးမၢအီၣ်သုလၢတသ့ဘၣ် ဒီးခါကန့ၣ်ဒုး ဘၣ်ဃးလၢဘုဘ့ၣ်ဟုသးန့ၣ်ဒုးတဲဝဲ သးတဒုးအီၣ်သုဘၣ်နီၤ. ပှၢ်တထံၣ်ညါန့ၣ် ဒ်သိးလၢဖိၣ်ဃဲဖးဝံထံန့ၣ်ဒုး အမိၢ်န့ၣ် ဒီးဝဲမၤတသ့ဝဲမၤတဘၣ်ဘၣ် ဒီးတဘျီညါန့ၣ်ဒုး အဝဲဃၣ်ခိၣ်န့ၣ်ဒီး ဝဲစံၣ်လီၤဒီးဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢအကစၢ်ဒၢးန့ၣ်, တုၤလၢဝဲဟးက့ၤတုၤလၢအကစၢ်ဒၢးဖဲန့ၣ်န့ၣ်တဘျီညါန့ၣ်ဒီး အဖိခွါန့ၣ်ဒုးကွၢ်လီၤမဲာ်န့ၣ်ဒီးတဲဝဲမိၢ်, နဘၣ်ဒိးယုၢ်တၢ်မနုၤလဲၣ်တဲဝဲ. အမိၢ်တဲန့ၣ် ဖိခွါသးတဘၣ်တၢ်နီတမံၤဘၣ်နီၤ. ပှၤတဘျီညါန့ၣ် ဒ်သိးလၢဖိၣ်ဃဲဖးဝံထံန့ၣ်ဒုး ဝဲသ့ၣ်ညါဝဲဒၣ်နီၤ အမိၢ်န့ၣ်ဒုး လဲၤဃ့အီၤလၢဘၣ်ဃးလၢနီၤ အကၠီဘုဘ့ၣ်ဟုသးန့ၣ်ဒုး ပှၤတဒုးအီၣ်ဘၣ်နီၤ. ဘၣ်ဆၣ်န့ၣ်ဒီးအဖိခွါတဲအီၤ မိၢ်နတဘၣ်လိၣ်သးဆ့ဘၣ်နီၤ, နဖိခွါအိၣ်ဒံးလီၤတဂၤညါတဲဝဲ. တဘျီညါန့ၣ်နီၤ ဒ်သိးလၢအဖိခွါန့ၣ်အီၤဒုး ဝဲအိၣ်ဝဲဒၣ်ဒီးအမိၢ်ဖဲန့ၣ် အိၣ်ဝဲဒၣ်ဒီးအမိၢ်ဖဲန့ၣ်န့ၣ်ဒုးနီၤ, တယံာ်တမီၢ်န့ၣ် ဒီးနံၣ်ယံာ်လါအါတဘျီညါန့ၣ် ဒ်သိးလၢဖိၣ်ဃဲဖးဝံထံန့ၣ်ဒုး ဝဲဖိသၣ်ခွါထီၣ်လံနီၤ. တုၤလၢဝဲဖိသၣ်ခွါထီၣ်တဘျီညါန့ၣ် ဝဲတဲဒၣ်မိၢ်န့ၣ် မိၢ်, တၢ်တထံၣ်ညါဒုးတဲဝဲဘၣ်ဃးလၢခုးဖိလၢသံၣ်ဖိဒုးသးမၤသ့လံ, ဒီးတမံၤဂ့ၤတမံၤဂ့ၤ ဒီးသးကလဲၤလီၤကွၢ်လၢဘၣ်ဃးလၢသဝီပူၤဒုး ဖါတံၢ်အိၣ်ဒီးဝဲဒၣ်တဂၤအံၤ, ဒီးဖါတံၢ်န့ၣ် ယကမၢလၢလဲၤဃုဖဲးအံၤလၢဘၣ်ဃးလၢတၢ်လီၢ်တၢ်ကျဲနီတက့ၢ်ဖိ, ဒီးအမိၢ်တဲအီၤဖါတံၢ်ဖဲလဲၣ် အိၣ်လံတဲဝဲသးဖါတံၢ်အိၣ်တဂၤလံနီၤ. ဒီးအမိၢ်တဲအီၤဒီးမ့ၢ်အိၣ်ဒီးလဲၤယါနီၤ. တဘျီညါန့ၣ်ဒုး ဒ်သိးလၢဖိၣ်ဃဲဖးဝံထံန့ၣ်ဒုးနီၤ, ဝဲဟိးထီၣ်ဝဲဒၣ်န့ၣ်ဒုး ဝဲဟဲလီၤလီၤနီၤ. အဝဲဟဲဟဲန့ၣ်ဒီး ဝဲဟဲတုၤလၢနတဲဖါတံၢ်တၢ်န့ၣ်အဒၢးခီၣ်ထံးန့ၣ်, တုၤလၢဝဲဟဲတုၤဝဲဒၣ်လၢဖါတံၢ်တၢ်န့ၣ်အဒၢးခီၣ်ထံးတဘျီညါန့ၣ်ဒီး ဝဲဟဲကိးဒၣ်ဝဲဖါတံၢ် ဖါတံၢ်, တၢ်ကိးဆၢ ဟၢ တဘၣ်လီၤဖိဒိၣ်တဲဝဲ, တဲဝဲတမ့ၢ်ဘၣ်အံၤ ဒီးတဲဝဲပှၢ်နီၤ, တၢ်တထံၣ်ညါဒီးဆိကမိၣ်လၢ ယကလဲၤဃုဖဲးအီၣ်မးလၢ ဘၣ်ဃးလၢဃုဖိလၢသံၣ်ဖိဒုးတက့ၢ်ဖိယဲနၤတဲဝဲ, ဒီးဖါတံၢ်တဲအီၤဒီးနကလဲၤဖဲးဖဲလဲၣ်, ဒီးပတယာ်ဘၣ်ဘၣ်န့ၣ် ဒီးဖါတံၢ်တမံၤဂ့ၤတမံၤဂ့ၤဒီးဆိကမိၣ်လၢ ပကဟဲမၢနၤဒီး နလဲၤဂုာ်ယၤဒုးမ့ၢ်ကသ့ယၤတဲဝဲ, ဒီးနီၤ တုၤလၢ ဘၣ်ဃးလၢဖါတံၢ်ဖဲးဒၣ်မ့ၢ်ဝံၤမးဒီး ဖါတံၢ်မ့ၢ်ဘၣ်လဲၤဂုာ်နၤဒီးနီၤ, ဖါတံၢ်န့ၣ်ဒုးကလဲၤဂုာ်နၤနီၤ. တဘျီညါန့ၣ်ဒုး လၢနတဲ မုၢ်ဆ့ၣ်ထီၣ်ဒီးတဂီၤန့ၣ် မ့ၢ်ဘၣ်ဃးလၢနတဲဖိၣ်ဃဲဖးဝံထံန့ၣ်ဒီးနီၤ, ဖိၣ်ဃဲဖးဝံထံန့ၣ် ဒီးဝဲတဲဒၣ်လၢဘၣ်ဃးလၢအမိၢ်န့ၣ်နီၤ, ဝဲတဲဝဲဒၣ်အမိၢ်န့ၣ် ဒီးတဲဝဲတမ့ၢ်ဘၣ်အံၤမိၢ်, တၢ်ဒုးနီၤ တမံၤဂ့ၤတမံၤဂ့ၤနီၤ တၢ်တနံၤညါဒီး ယကလဲၤဖဲးကၠီလၢဘၣ်ဃးလၢယဖါတံၢ်ယၤန့ၣ် အတၢ်နီတဖျၢၣ်ပှဲၤနၤတဲဝဲ, ဒီးအမိၢ်တဲအီၤဒီးနမ့ၢ်လဲၤတလဲၤယၤဖိခွါဧၢနီၤ. တဘျီညါန့ၣ်ဒုး ဒ်သိးလၢဖိၣ်ဃဲဖးဝံထံန့ၣ်ဒုး ဝဲဝံထီၣ်ဝဲဒၣ်ဒီးအဃဲၤတဘ့ၣ်ဒီးအထၢၣ်တဖျၢၣ်န့ၣ်ဒီး ဝဲဟဲကၠိဒၣ်လၢဘၣ်ဃးလၢနတဲဖါတံၢ်တၢ်န့ၣ်နီၤ. အဝဲဟဲဟဲန့ၣ်ဒီး ဝဲဟဲလီၤတုၤလၢဖါတံၢ်တၢ်န့ၣ်အိၣ်န့ၣ်, တုၤလၢဝဲဟဲလီၤတုၤလၢဖါတံၢ်တၢ်န့ၣ်အိၣ်တဘျီညါန့ၣ်ဒီး ဝဲကိးဒၣ် ဝဲဖါတံၢ် ဖါတံၢ်နီၤ, ဖါတံၢ်န့ၣ်တၢ်ကိးဆၢ ဟၢ တမ့ၢ်ဘၣ် အဒုးနီၤ တၢ်တဂီၤညါဒုးဖါတံၢ် နဖဲးဒၣ်တဝံၤဒံးဘၣ်မ့ၢ်ဧါတဲဝဲ, ဖါတံၢ်တဖဲးဒၣ်တဝံၤဒံးဘၣ်အံၤဖိဒိၣ်, ဒီးနဖဲးမ့ၢ်တဝံၤဘၣ်ဒီးတၢ်တနံၤညါဒုး ယကလဲၤဖဲးကၠီနၤယဲၢ်ဖါတံၢ်, အ့ဟ့ဒီးမ့ၢ်ဝဲလဲၤနၤဖိဒိၣ်နတဲန့ၣ် အလၢဒီးပအီၣ်မ့ၤပအီထံဝံၤလဲၣ်တဲဝဲ ပဟဲလီၤကၠိက့ၤနၤတဲဝဲ အ့ဟ့ ပိၢ်ဘၣ်လံတဲဝဲ, မ့မ့ၢ်ကန့ၣ်ဒုးနီၤ ပလဲၤဖဲးအါမူအါတကိးဒုးမုာ်ဝဲဒုးနီၤ. တဘျီညါန့ၣ် ဒ်သိးလၢဖါတံၢ်န့ၣ်ဒုးကတဲာ်ကတီၤထီၣ်ဘၣ်ဃးလၢနတဲ ဃဲၤဖိလၢကျါဖိဒုးဝံၤလံနီၤ. ကတဲာ်ကတီၤထီၣ်ပာ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး ဝဲပျးထီၣ်လိာ်သးခံနတဲဒီဖိဒိၣ်ဖါတံၢ်ခံဂၤန့ၣ် ဒီးဝဲလဲၤဝဲဒၣ်န့ၣ်နီၤ. အဝဲလဲၤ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 န့ၣ်ဒီး ဝဲလဲၤတုၤလၢနတဲဖါတံၢ်ဂၤန့ၣ် အခုးအသံၣ်န့ၣ်, တုၤလၢဝဲလဲၤတုၤဝဲဒၣ်လၢဖါတံၢ်တၢ်န့ၣ်ဒုး အခုးအသံၣ်တဘျီညါတဝဲန့ၣ်နီၤ ပှၢ်နီၤ, ဒ်သိးလၢဖိၣ်ဃဲဖးဝံထံန့ၣ်ဒုး ဝဲစးထီၣ်ဖဲးလံနီၤ, ဝဲစးထီၣ်ဖဲးလံနီၤ ဖဲးတဖဲ ဖဲးတဖဲ ဖဲးတဖဲနီၤ ပှၢ်ဒီဖိဒိၣ်ဖါတံၢ်ခံဂၤဒုးမၤတပှၢ်ယဲၢ်လီၤနီၤ. ဝဲဖဲးဖဲးတုၤလၢမုၢ်ထူၣ်ထီၣ်တဘျီညါန့ၣ်ဒုး ဖါတံၢ်န့ၣ် တၢ်တဲအီၤကဲဖိဒိၣ်, တမံၤဂ့ၤတမံၤဂ့ၤ ဒီးအီၣ်မ့ၤအီထံတကီးတဲဝဲ မုၢ်ထူၣ်လံတဲဝဲ, ပလီၤဘဲအီၣ်မ့ၤ ပလီၤဘဲအီထံလံ, ဒီးမ့ၢ်လီၤဘဲအီၣ်မ့ၤအီထံတအီယၤနီၤ. တဘျီညါန့ၣ်နီၤ ဝဲအီၣ်မ့ၤလံ, ဒီဖိဒိၣ်ဖါတံၢ်ခံဂၤန့ၣ်နီၤ, အဝဲအီၣ်အီၣ်မ့ၤဖဲန့ၣ်တဖျၢၣ်ဖိဒုး ဝဲအီၣ်ဒၣ်ဒုးဝံၤနီၤ. တုၤလၢဝဲအီၣ်ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး မ့ၢ်ဘၣ်ဃးလၢနတဲဖိၣ်ဃဲဖးဝံထံဒီးဖါတံၢ်န့ၣ်ဒုးနီၤ, ဝဲမံနီၤတဲတကံၢ်တဲတကိးဒၣ်နီၤ ဖဲန့ၣ်ဒုးအိၣ်ညီလၢတဖျၢၣ်ဝံၤနီၤ. အိၣ်ညီလၢတဖျၢၣ်ဝံၤန့ၣ် တထံၣ်ညါဒုးအိၣ်ဘှံးအိၣ်သါဒုးဘျဲလံ ဖိဒိၣ်ဧၢတဲဝဲ, အဒုးတဲဝဲပကဘၣ်စးထီၣ်ဖဲးဒီးလီၤတဲဝဲ, ဒီးမ့ၢ်ဘၣ်စးထီၣ်ဖဲးဒီးဖဲးယၤနီၤ. ပှၢ်တထံၣ်ညါန့ၣ်ဒုး ဒီဖိဒိၣ်ဖါတံၢ်ဟံးလံ ဒီးဝဲစးထီၣ်ဖဲးလံနီၤ. ဝဲဖဲးဖဲးဖဲးဒီးတုၤလီၤလၢ မုၢ်ဘၣ်လါဘၣ်တဘျီညါန့ၣ်ဒုး ဒီဖိဒိၣ်ဖါတံၢ်ဟံးန့ၣ်ဒီး ဝဲဖဲးဝဲဒၣ်ဒုးဝံၤနီၤ. တုၤလၢဝဲဖဲးဝဲဒၣ်ဝံၤတဘျီညါဒုး ကဲအဒုးဖိဒိၣ်ဧၢ ပက့ၤတခီနီၤ. ခဲမုၢ်ဆ့ၣ်န့ၣ် ဒီးဟဲလီၤကၠိဖါတံၢ်မ့ၢ်ဂီၤဒီးဝဲ ဖါတံၢ်န့ၣ် ကလဲၤဟးစၢ်ဂုာ်နၤလၢ ဘၣ်ဃးလၢတၢ်လီၢ်တၢ်ကျဲနီတက့ၢ်ဖိတဲဝဲ. အၢဒီး လၢဂီၤဒုးဟဲကၠိနၤဂီၤလဲၣ်ဖါတံၢ်တဲဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ. တဘျီညါန့ၣ်အီၤန့ၣ် ဒ်သိးလၢနတဲနီၤပှၢ်နီၤ, ဖိၣ်ဃဲဖးဝံထံဒီးဖါတံၢ်န့ၣ် ဝဲဟးက့ၤတုၤတဘျီညါဒီး ဖိၣ်ဃဲဖးဝံထံန့ၣ်ဒီး ဝဲက့ၤလၢနတဲလၢအကစၢ်ဒၢးန့ၣ် ဝဲက့ၤဝဲဒၣ်လၢအကစၢ်ဒၢးတဘျီညါန့ၣ် ဒီးဝဲတဲဒၣ်မိၢ်န့ၣ်, မိၢ်တဲဝဲ ခဲမုၢ်ဆ့ၣ်ဒီး ယကလဲၤဃုလၢ ဘၣ်ဃးလၢတၢ်လီၢ်တၢ်ကျဲလၢ ယကမၤအီၣ်ခုး ယကမၤအီၣ်သံလီၤတဲဝဲ. အၢဒီး ဒၣ်မိၢ်တဲအီၤဒီး နမ့ၢ်လဲၤတလဲၤဧါ ဖိခွါနီၤ. တဘျီညါန့ၣ်လၢ မုၢ်ဆ့ၣ်ဝါထီၣ်ဂီၤဂီၤန့ၣ်နီၤ. တုၤလၢမုၢ်ဆ့ၣ်ဝါထီၣ်ဂီၤဂီၤတဘျီညါအီၤန့ၣ်ဒီး ဖိၣ်ဃဲဖးဝံထံအမိၢ်န့ၣ် ဂဲၤဆၢထၢၣ်ဖီန့ၢ်အီၤလၢ ဘၣ်ဃးလၢနတဲလၢမ့ၤဖိလၢထံဖိန့ၣ်, ဂဲၤဆၢထၢၣ်ဖီန့ၢ်အီၤလၢမ့ၤဖိထံဖိဝံၤဖဲန့ၣ်န့ၣ်တဘျီညါန့ၣ်ဒုး ဒ်သိးလၢ အကဲထီၣ်နီၤ ဖိၣ်ဃဲဖးဝံထံန့ၣ်နီၤ, အဝဲဂဲၤဆၢထၢၣ်အီၣ်လၢ ဘၣ်ဃးလၢမ့ၤဖိလၢထံဖိလံ. ဝဲဂဲၤဆၢထၢၣ်အီၣ်ဒၣ်မ့ၤဖိထံဖိဝံၤဖဲန့ၣ်န့ၣ်တဘျီညါန့ၣ်ဒုး ပှၢ်နီၤ, ဝဲဘိၣ်ထီၣ်လၢအမ့ၤဘိၣ်လၢအထံဘိၣ်န့ၣ်ဒုးဝဲလဲၤလီၤ. အဝဲလဲၤလဲၤန့ၣ်ဒီး ဝဲလဲၤလီၤတုၤလၢနတဲဖါတံၢ်တဂၤန့ၣ်အိၣ်န့ၣ်, တုၤလၢဝဲလဲၤလီၤတုၤလၢဖါတံၢ်တဂၤန့ၣ်အိၣ်တဘျီညါန့ၣ်ဝဲန့ၣ်ဒီး ဝဲလဲၤကိးဒၣ်ဝ့ၢ်ဖါတံၢ် အၢ ဖါတံၢ်, ဖါတံၢ်န့ၣ်တၢ်ကိးဆၢ ဟၢ တဘၣ်လီၤဖိဒိၣ်တဲဝဲ, အ့ ဒီးတဲဝဲပှၢ်ဒီး နအီၣ်မ့ၤနအီထံဝံၤလံဧါတဲဝဲ, အၢ ဒီးဖါတံၢ်အီၣ်မ့ၤအီထံဒုးဝံၤလံမးဒီး တမံၤဂ့ၤတမံၤဂ့ၤဒီး တၢ်တဂီၤညါဒုးဒီး ပကလဲၤစၢ်လၢ ဘၣ်ဃးလၢတၢ်လီၢ်တၢ်ကျဲယါ, အၢ ဒီးတဲဝဲ မ့ၢ်ဘၣ်လဲၤဒီးလဲၤယါနီၤ. တထံၣ်ညါန့ၣ်ဒုးဖါတံၢ်ဒုးနီၤ ကတဲာ်ကတီၤထီၣ်လၢဘၣ်ဃးလၢထၢၣ်ဖိမီၤဖိဝံၤတဘျီညါန့ၣ်ဒုး ဒ်သိးလၢနတဲဖိၣ်ဃဲဖးဝံထံန့ၣ်နီၤ ဒီးဖါတံၢ်တဂၤဒုးဝဲလဲၤလီၤနီၤ. အဝဲလဲၤလဲၤနီၤ တဖၠါဖိဒုးနီၤ ဝဲလဲၤတုၤလၢဘၣ်ဃးလၢပှၢ်ပူၤလံနီၤ. ဝဲလဲၤတုၤလၢပှၢ်ပူၤတဘျီညါန့ၣ်ဝဲန့ၣ် ဒီးဝဲဟးစၢ်ဝဲဒၣ်လၢနတဲတၢ်လီၢ်တၢ်ကျဲန့ၣ်နီၤ. ဝဲဟးစၢ်ဝဲဒၣ်ဖဲန့ၣ်နီၤ ဟးစၢ်ကွၢ်တၢ်ဒုးဃဲဃဲဃဲနီၤ. ဝဲကွၢ်ကွၢ်န့ၣ်နီၤ ပှၢ်နီၤ ဖါတံၢ်ဒုးဟးလူၤဃုကွၢ်န့ၣ်လၢ ဘၣ်ဃးလၢတၢ်လီၢ်မုာ်ယဲလီၤနီၤ. တဘျီညါန့ၣ် ဒီးဖါတံၢ်န့ၣ် တၢ်တဲပှၢ်တဲဝဲဖိဒိၣ်, နကွၢ်ပၠးဒ် ဘၣ်ဃးလၢတၢ်လီၢ်တဘ့ၣ်န့ၣ်ဒုးနကွၢ်ဂ့ၤဧါ. ဒီးပကွၢ်ဘၣ်ဝဲလၢဖါတံၢ် နကွၢ်မ့ၢ်ဂ့ၤန့ၣ် တဲဝဲသးကွၢ်ဂ့ၤလဲၣ်. မ့မ့ၢ်ဒ်သိးလၢဖါတံၢ်န့ၣ်ဒုးနီၤ ဖါတံၢ်ကွၢ်ဒုးဂ့ၤမးတဲဝဲ. အၢ အတလိၣ်ဘၣ်တဲဝဲ နကွၢ်မ့ၢ်ဂ့ၤဒုးနီၤ သးကွၢ်ဂ့ၤလီၤနီၤ. ပှၤတထံၣ်ညါန့ၣ် ဟးစၢ်ဝဲဒၣ်တၢ်လီၢ်တဘ့ၣ်န့ၣ်ဒုးဝးဝးနီၤ. ဟးစၢ်ဝဲဒၣ်ဖဲန့ၣ်န့ၣ်ဝံၤတဘျီညါဝဲနီၤ ပှၤ အဒုးတဲဝဲပက့ၤအီၤ ဖိဒိၣ်နီၤ ဟဲစၢ်ကွၢ်နၤတၢ်လီၢ်တၢ်ကျဲဒုးဝံၤလံ. အိၣ်က့ၤလၢ နကဘၣ်ဟဲဖဲးက့ၤလီၤနီၤ. အၢ တလိၣ်ဘၣ်တဲဝဲ မ့ၢ်အိၣ်တ့ၢ်လၢဖဲးသ့ၣ်တဖၣ်န့ၣ်ဒုး ယမၤဘၣ်လံတဲဝဲနီၤ တၢ်ကီတၢ်ခဲန့ၣ်ဒုးတအိၣ်ဘၣ်နီၤ. တထံၣ်ညါန့ၣ်ဝဲန့ၣ် ဒီဖိဒိၣ်ဖါတံၢ်ခံဂၤန့ၣ်ဒုး ဝဲဟးက့ၤဒီးလံ. အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢနတဲလၢ ဖါတံၢ်ဂၤန့ၣ်အဒၢးန့ၣ် တုၤလၢဝဲဟးက့ၤတုၤလၢဖါတံၢ်ဂၤန့ၣ်အဒၢးန့ၣ် မ့ၢ်ဘၣ်ဃးလၢနတဲနီၤ ဖိၣ်ဃဲဖးဝံထံန့ၣ်ဒီး ဝဲအိၣ်ဘှံးဝဲအိၣ်သါဝဲဒၣ်လၢဖဲန့ၣ်ဒုးတဖၠါပူၤယဲနီၤ. ဝဲအိၣ်ဘှံးအိၣ်သါဝဲဒၣ်ဖဲန့ၣ်တဖၠါပူၤဒီး ဝဲအိၣ်ဘှံးအိၣ်သါဒီးဝံၤလံ. တုၤလၢဝဲအိၣ်ဘှံးအိၣ်သါဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ တထံၣ်ညါန့ၣ်ဝဲတဲဒၣ်ဖါတံၢ်န့ၣ် ကဲ အဒုးဖါတံၢ်ဧၢ, တဲဝဲဒၣ်တမံၤဂ့ၤတမံၤဂ့ၤန့ၣ်နီၤ သးကဘၣ်က့ၤဆိဒီးတထံၣ်တဲဝဲ. အၢ ဒီးတဲဝဲနမ့ၢ်က့ၤတက့ၤဧါ. တဘျီညါန့ၣ်ဝဲန့ၣ် ဒ်သိးလၢဖိၣ်ဃဲဖးဝံထံန့ၣ်ဒုးနီၤ ဝဲဟးက့ၤလီၤနီၤ. အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢအဒၢးလၢအလီၢ်န့ၣ် တုၤလၢဝဲဟးက့ၤတုၤလၢအဒၢးအလီၢ်တဘျီညါန့ၣ်ဒုးနီၤ အမိၢ်န့ၣ် ဒီးတၢ်စးဒီးဖဲလဲၣ်နီၤ တဲဝဲဖိခွါ, နလဲၤစၢ်ဘၣ်ဃးလၢတၢ်လီၢ်တၢ်ကျဲန့ၣ်ဒုးမၤသးယါလဲၣ်တဲဝဲ. ဘၣ်ဃးလၢတၢ်လီၢ်တၢ်ကျဲဒုး ယဖါတံၢ်ဒုးလဲၤစၢ်န့ၢ်ယၤလဲၤကွၢ်န့ၢ်ယၤဒုးလၢပှဲၤလံတဲဝဲမိၢ်. အိၣ်က့ၤလၢယကဘၣ်လဲၤဖဲးကဒါက့ၤလီၤနီၤ. အၢ ဒီးမ့မ့ၢ်ကန့ၣ်ဒီးကန့ၣ်ယါနီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ. တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် အမိၢ်န့ၣ် ဂဲၤဆၢထၢၣ်ဖီန့ၢ်အီၤမ့ၤဖိထံဖိတ့အီၣ်တ့အီဒုးဝံၤလၢာ်လံနီၤ. တ့အီၣ်တ့အီဝံၤဖဲန့ၣ်န့ၣ်တဘျီညါန့ၣ်ဒုးပှၢ်နီၤ ဖိၣ်ဃဲဖးဝံထံန့ၣ် ဒီးဝဲဟိးထီၣ်အီၣ်မ့ၤအီထံနီၤ, ဘိၣ်ထီၣ်လၢအမ့ၤဘိၣ်အထံဘိၣ်န့ၣ်, ဘိၣ်ထီၣ်လၢအမ့ၤဘိၣ်အထံဘိၣ်တဘျီညါန့ၣ်ဒုး ဝဲလဲၤလၢ ဘၣ်ဃးလၢနီၤ, ဝဲကမၤအီၣ်တၢ်လီၢ်တက့ၢ်န့ၣ်နီၤ. ဝဲလဲၤဝဲဒၣ်ဒုးတဂၤလီၤနီၤ, ဝဲတမၢလၢဘၣ်ဃးလၢအဖါတံၢ်ဘၣ်နီၤ, ဝဲလဲၤဝဲဒၣ်တုၤဖဲန့ၣ်န့ၣ်တဘျီညါန့ၣ်ဒုး ဝဲစးထီၣ်ဖဲးလံနီၤ, ဝဲစးထီၣ်ဖဲးလံ ဖဲတဖဲ ဖဲတဖဲနီၤ ပှၢ်, အဝဲဖဲးဖဲးဖဲးတုၤလီၤလၢ မုၢ်ဘၣ်လါဘၣ်ဒီးဝဲဟးက့ၤနၤနီၤ, မုၢ်ဆ့ၣ်ထီၣ်ဒီးဝဲလဲၤဖဲး, ဒီးမုၢ်မ့ၢ်ဟါဒီးဝဲဟးက့ၤနီၤ, ဝဲမၤဝဲဒၣ်ကန့ၣ်ဒုးနီၤ ကိးမုၢ်နံၤနီၤ ကိးမုၢ်နံၤ ပှၢ်, တထံၣ်ညါန့ၣ်ဒုး အတၢ်န့ၣ်ဒုးကထီၣ်ဘးညီလၢ နတဲဒီဒီနွံယဲၢ်အီၤနီၤ, ထီၣ်ဘးညီလၢဒီဒီနွံန့ၣ်ဒုးနီၤ ဖိၣ်ဃဲဖးဝံၤထံန့ၣ်ဒီး အဝဲဖဲးဝဲဒၣ်လၢ ဘၣ်ဃးလၢနတဲအဃုာ်တလီၢ်န့ၣ်ဒုးဝံၤလံနီၤ, တုၤလၢဝဲဖဲးဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ် ဒီးဝဲဟးက့ၤကးဒၣ်မိၢ်န့ၣ် မိၢ်တဲဝဲ တၢ်ဒုးနီၤ ဘၣ်ဃးလၢဘုချံလၢဟုချံန့ၣ်ဒုး ကဘၣ်လဲၤဃုယဲၢ်ဖဲလဲၣ်, ပှၤမိၢ်တဲအီၤဒုးဘုချံလၢဟုချံဒီး နလဲၤကးန့ၢ်ဝဲလၢဘၣ်ဃးလၢနဖါတံၢ်ဒီးနအိၣ်နမၤတဲဝဲ မ့ၢ်အတၢ်ကအိၣ်ယဲၢ်တဲဝဲ, ဒီးဖဲလဲၣ်နဖါတံၢ်, ဒီးဖါတံၢ်လၢဒီပုၢ်ဝဲၢ်နမိၢ်အံၤမး ပှၤအံၤမိၢ်နမၢဒီး လဲၤကးလၢဖါတံၢ်ဂၤန့ၣ်အိၣ်ဒုးဒုး မ့ၢ်တၢ်ဒုးကဟ့ၣ်ဒီးပှၤယဲၢ်တဲဝဲ ဒီးဖိခွါဧၢ မၤဘၣ်တဲဝဲ, တမံၤဂ့ၤတမံၤဂ့ၤ ဒီးလဲၤကးတၢ်ဝံၤမးဒီးတဲဝဲဒီး သူၣ်မ့ၢ်ဘၣ်သးမ့ၢ်သ့ဒီး ဘၣ်သ့ၣ်သ့ၣ်န့ၣ်ဒုး အဝဲကဟ့ၣ်နၤ, အၢဒီး မ့မ့ၢ်ကန့ၣ်ဒီးကန့ၣ်ယၤနီၤ, တဘျီညါန့ၣ်ဝဲန့ၣ် လၢနတဲမုၢ်ဆ့ၣ်ထီၣ်န့ၣ်ဒုး ဖိၣ်ဃဲဖးဝံၤထံန့ၣ်ဒီး အဝဲလဲၤလီၤဝဲဒၣ်လၢနတဲသဝီပူၤန့ၣ်နီၤ, ဝဲလဲၤလီၤဝဲဒၣ်လၢသဝီပူၤန့ၣ် ဒီးဖါတံၢ်ဂၤဒုးတၢ်ထံၣ်ဒီး ဒီဖိဒိၣ် နကလဲၤဒီးဖဲလဲၣ်အံၤတဲဝဲ, အ့ ယကလဲၤဃီညီလၢ ယဖါတံၢ်အဒၢးနီတဖျါဘၣ်တဲဝဲ, အၢဒီး ဒီးတဲဝဲနမ့ၢ်လဲၤဒီးလဲၤယၤနီၤ, တဘျီညါန့ၣ်ဝဲန့ၣ် ဒ်သိးလၢဖိၣ်ဃဲဖးဝံၤထံန့ၣ်ဒုးနီၤ, အဝဲလဲၤလီၤ, အဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢအဖါတံၢ်ဒၢးခီၣ်ထံးန့ၣ် ဝဲလဲၤတုၤဝဲဒၣ်လၢအဖါတံၢ်ဒၢးခီၣ်ထံးတဘျီညါန့ၣ်ဒီး ဝဲလဲၤကိးဒၣ်န့ၣ် ဝ့ၢ်ဖါတံၢ်, ဝ့ၢ်ဖါတံၢ်, ဖါတံၢ်န့ၣ်တၢ်ကိးဆၢ ဟၢ ဒီးနကဲမရါလီၤတဲဝဲ, အ့ ဒီးယၤနဖိဒိၣ်လဲၣ်တဲဝဲ, ဝဲဟဲကွၢ်လီၤဒၣ်န့ၣ် ဘၣ်လၢနတဲအဖိဒိၣ်ဖးဝံၤထံအီၤ ပၢထီၣ်ဒီးလံတဲဝဲ, အမိၢ်မ့ၢ်တပၢထီၣ်ဘၣ်ဒီးအဖိပၢထီၣ် ပှၤတဒူၣ်ဒုးမ့ၢ်ပၢထီၣ်ဒီးဃ့ဒၣ်လီၤ, အၢဒီး တဲဝဲတမံၤတမံၤဒီး နဟဲထီၣ်လၢဒီးပူၤသ့ဝံၤနခီၣ်မ့ၢ်ကၠီတဲဝဲ ပှၢ် မၤဒီးသုတဒုဒီးသုကူသုကၤတဂ့ၤတဝါ ညၣ်မုၢ်ညၣ်ပြဲၤတဲဝဲပှၢ်နီၤ ဘၣ်ဒီးယတၢ်မနုၤလဲၣ်နၤဒၣ်အံၤ, တဘျီညါန့ၣ် ဒီးဝဲလဲၤထီၣ်လၢဒၢးပူၤနီၤ, ဝဲတဲဒၣ်ဒီးဖါတံၢ်ဖဲန့ၣ်တဖျါဖိယဲနီၤ, ဝဲတဲဒၣ်ဒီးဖါတံၢ်ဖဲန့ၣ်တဖျါဖိန့ၣ် ဒီးတဲဝဲဒၣ်တမ့ၢ်ဘၣ်အံၤ ဖါတံၢ်ဧၢ, ယမိၢ်မၢလၢယဟဲကးန့ၢ်ဘုချံကျုလၢနအိၣ် ဒီးမ့ၢ်နတၢ်ဒုးကအိၣ်ယၤတဲဝဲ, ပှၤတထံၣ်ညါန့ၣ်ဒုး ဒ်သိးလၢဘၣ်ဃးလၢနတဲနီၤ, ဖိၣ်ဃဲဖးဝံၤထံဖါတံၢ်န့ၣ် တၢ်တဲအီၤ, ကလဲၣ်နၤသုတဒူၣ်ဒီးသုပၢထီၣ်လၢဘၣ်ဃးလၢနီၤ, သုမိၢ်ဒီးဃ့တၢ် ဟဲပၢထီၣ်လၢသုအဖိဒီးဃ့တၢ်အဟါနၤတဲဝဲ ဟ့ၣ်သုတကဲဘၣ် ဟ့ၣ်သုတကဲဘၣ်, ဘုချံချံဒုးအိၣ်ဒီဒူၣ်ဒီးထဲဝဲနီၤ ဟ့ၣ်သုတကဲဘၣ်နီၤ သုတဒူၣ်ဒီးနီၤ သုအိၣ်ဖိၣ်ဃဲ, သုတကျိးသုတကျး တဲဝဲ သုပၢထီၣ်ဒီးသုဃ့တၢ် သုပၢထီၣ်ဒီးသုဃ့တၢ် က့ၤဝဲက့ၤဝဲနီၤ, ပှၤတဘျီညါ ဖိၣ်ဃဲဖးဝံၤထံန့ၣ်ဒုးနီၤ, တၢ်ယမိၢ်ဒုးဒီး ယတဲအီၤဝံၤလံ, ယတဲအီၤဝံၤလံ တကနၣ်ဘၣ် မၢယဟဲ မၢယဟဲဒီး မၤဒၣ်အကၠီလၢအသူၣ်အၢသးအၢဒၣ်အံၤနီၤ ကတိၤတၢ်ဒုး တထံၣ်ဆါလီၤတဲဝဲ, တဘျီညါန့ၣ်ဒုးပှၤနီၤ ဖိၣ်ဃဲဖးဝံၤထံန့ၣ်ဒုး အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢနတဲဖါတံၢ်လၢမုၢ်လီၤသးန့ၣ် အိၣ်ဒီးတဂၤယဲနီၤ ဒီးဖါတံၢ်ယၤန့ၣ် ကွၢ်မဲာ်ဒီးအ့ၣ်ဟ့ဒီးတဲဝဲ, ဖိၣ်ဃဲဖးဝံၤထံယၤတဘၣ်ဒီးယတၢ်မနုၤလဲၣ်, ဟးက့ၤဒီးမဲာ်တမုာ်နါတမုာ်ဒီးဝဲကိးဒၣ်, ဝ့ၢ်ဖိဒိၣ် ဝ့ၢ်ဖိဒိၣ်, ဝဲကွၢ်ဃီဘၣ်လၢဖါတံၢ်အီၤ, ဒီးဘၣ်လီၤတဲဝဲဖါတံၢ်, အ့ ဒီးတမံၤဂ့ၤတမံၤဂ့ၤဒီး နမၤနမဲာ်သၣ်ယဲလဲၣ်နၤ, နမဲာ်သၣ်ဒီးတဂ့ၤတဝါအိၣ်ပူၤညီတဘၢဘၢတဲဝဲ, အနတၢ်ဒုးတမံၤတမံၤနဟဲလၢဖါတံၢ်အိၣ်တဘျီတဲဝဲ, တဘျီညါန့ၣ်ဒုးဖိၣ်ဃဲဖးဝံၤထံန့ၣ်ဒုးနီၤ, ဝဲလဲၤဃီလီၤ, အဝဲလဲၤလဲၤန့ၣ်ဒီးဝဲလဲၤတုၤလၢဘၣ်ဃးလၢတဲဖါတံၢ်အိၣ်န့ၣ် ဝဲလဲၤတုၤလၢဖါတံၢ်အိၣ်တဘျီညါန့ၣ်ဒီး, ဖါတံၢ်န့ၣ် ဒီးတၢ်စးနဘၣ်ဒီးယတၢ်မနုၤလဲၣ်နၤဖိဒိၣ်တဲဝဲ, ပှၤတဒံးဘၣ်ဂၤဘၣ် ဒီးယမိၢ်ယၤ မၢလၢယလဲၤဃ့ဘုချံဟုချံန့ၣ်နီၤ, မၢလၢယလဲၤဃ့လၢဘၣ်ဃးလၢအကၠီန့ၣ် အကၠီနၤဒီးတၢ်ပသ့ၣ်ညါအဂ့ၢ်အကျိၤတကဲလၢာ်လံနီၤ, မ့ၢ်ပှၤတဂၤလၢတၢ်အိၣ်တၢ်ယၢၤသ့ၣ်ဒီးနီၤ ပှၤသူၣ်တဂ့ၤသးတဂ့ၤဘၣ်ဒီး ယဆိကမိၣ်လၢ ယကလဲၤဃ့န့ၢ်ညီအဘုချံအဟုချံနီတစဲးဖိနၤ, ယလဲၤဃ့ဒီးနီၤ ဝဲတဲဒီးယၤလၢ ဒီးသုဒီဖိမိၢ်တဒူၣ်ဒီး သုဖှီၣ်သံသုယၤဂီၢ် ဒီးသုမ့ၢ်ဟဲပၢထီၣ်ဒီးသုဃ့ဒၣ်, သုမ့ၢ်ဟဲပၢထီၣ်ဒီးသုဃ့ဒၣ်. ပှၤတဲဝဲဖါတံၢ်ဧၢ, တုၤလၢဝဲတဲယၤကန့ၣ်န့ၣ်တဘျီညီန့ၣ် ဒီးဘၣ်ယသးဒုးတမုာ်ဘၣ်ဒီး ဝဲနီၢ်ဟးက့ၤယၤန့ၣ်ဒီး ယဟးက့ၤလီၤနီၤ. ပှၤတထံၣ်ညါဝဲဒုး ဖါတံၢ်တၢ်န့ၣ် တၢ်တဲအီၤ ဖိဒိၣ်ဧၢ, နတဘၣ်လိၣ်သးဆံးဘၣ်, တဲဝဲ နဘၣ်လိၣ်သူၣ်ကိၢ်သးဂီၤနီတမံၤဘၣ်နီၤ. ဖါတံၢ်ဒုးဘုချံဂုာ်ချံဒုးအိၣ်ဒူဒီးထဲအံၤဒီး ဖါတံၢ်ဒုးကဟ့ၣ်နၤ တထံၣ်ညါန့ၣ် ဖါတံၢ်န့ၣ်ဒီးက့ၤတိၢ်န့ၢ်ဝဲဒၣ်လၢ ဘၣ်ဃးလၢတဲလၢဘုချံလၢဟုချံန့ၣ်ဒီးနီၤ. ဖါတံၢ်က့ၤတိၢ်န့ၢ်ဝဲဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ် ဒီးဖါတံၢ်န့ၣ်ဒီး အတၢ်ဟ့ၣ်လီၤန့ၣ် အဟံၣ်တဲဝဲဖိဒိၣ်ဧၢ, တမံၤဂ့ၤတမံၤဂ့ၤဒီး တဲဝဲဒီးမၤန့ၢ်လၢ ဘၣ်ဃးလၢဘုချံလၢဖါတံၢ်ဟ့ၣ်နၤသ့ၣ်တဖၣ်အံၤနီၤ. တဘျီညါန့ၣ်ဒီး ဝဲစံးဘျုးဝဲစံးဖှိၣ်တၢ်လၢ ဘၣ်ဃးလၢဖါတံၢ်တၢ်န့ၣ်, ဒီးအဝဲတဲဒၣ်ဖါတံၢ်န့ၣ် မၤတဘၣ်ဘၣ်တဲဝဲဖါတံၢ် အိၣ်ခိးတုၤလၢယမၤမ့ၢ်ဝံၤမးဒီးတဲဝဲနီၤ, ယကဟဲကၠီၤန့ၢ်နၤလၢ ဘၣ်ဃးလၢဘုချံဟုချံသ့ၣ်တဖၣ်အံၤ, ဖါတံၢ်န့ၣ် တၢ်တဲအီၤတလိၣ်ဘၣ်ဖိဒိၣ်, နမၤစၢၤယၤဒီးယမၤစၢၤနၤလီၤ. ပှၤတဘျီညါန့ၣ် ဒီးအဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢအဒၢးန့ၣ်, တုၤလၢအဝဲဟးက့ၤတုၤလၢအဒၢးတဘျီညါန့ၣ်ဒီး အမိၢ်န့ၣ် တၢ်တဲအီၤ နတဲမ့ၢ်လၢနလဲၤဃ့နဖါတံၢ်တၢ်တန့ၢ်ဘၣ်, အံၤမ့ၢ်နလဲၤဃ့မ့ၢ်နဖါတံၢ်တၢ်န့ၣ်မ့ၢ်, ဝဲကွၢ်နီၢ်မိၢ်မဲာ်နီၤ, ပှၤအံၤ တၢ်အၢတၢ်သီထီၣ်အံၤလီၤ ဖိၣ်ဃဲန့ၣ်, အဝဲတဲဆၢဝဲဒၣ်အမိၢ်လံအ့နီၤ, လဲၤဃ့ပၠးဒီး ဘၣ်ဃးလၢနကၠီတၢ်န့ၣ် လဲၤဃ့ဒံးထံၣ်တဲဝဲ, နကၠီန့ၣ်န့ၣ် ကတိၤဒုၣ်ဒွဲၣ်စံးဝဲသး တဲသးဒုးနီၤ, အမံၤမ့ၢ်တဲအၢတဲသီသးနီၤ, သးဟးက့ၤဟံးက့ၤဘုချံချံ ဒီးသးက့ၤလၢ ဘၣ်ဃးလၢသးဖါတံၢ်လၢမုာ်လိာ်သးဒီး သးအိၣ်တဂၤန့ၣ် ဒီးတၢ်ဟ့ၣ်လီၤက့ၤသးလၢဘုချံလၢဟုချံလီၤ. မ့ၢ်ဘၣ်ဃးလၢ နကၠီန့ၣ်ဒုးအီၣ်ပိာ် ယကဟ့ၣ်နၤတဲဝဲမိၢ် လဲၤဃ့က့ၤလၢ ကဲဒၣ်လၢယလီၢ်နီတဖျါဖိ, ပှၤတထံၣ်ညါန့ၣ်တုၤလၢ အဖိတဲထီၣ်ကၢ်န့ၣ်န့ၣ်တဘျီညါန့ၣ်ဝဲဒုးဒီး မ့ၢ်ဘၣ်ဃးလၢအမိၢ်န့ၣ်ဒုးဒီးသီၣ်တဘူၣ်သဲတဘူၣ်လၢၤဘၣ်နီၤ. ပှၤတထံၣ်ညါန့ၣ်ဒုး လၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲဖးဝံထံန့ၣ်နီၤ, ဝဲဝံထီၣ်ဝဲဒၣ်လၢ ဘၣ်ဃးလၢအဘုဖိဘုချံဟုချံန့ၣ်ဒုးနီၤ, ဝဲလဲၤလီၤ. အဝဲလဲၤလဲၤန့ၣ်ဒီး ဝဲလဲၤတုၤလၢဘၣ်ဃးလၢနတဲလၢအခုးလၢအသံၣ်န့ၣ်, တုၤလၢဝဲလဲၤတုၤဝဲဒၣ်လၢအခုးလၢအသံၣ်တဘျီညါန့ၣ်ဝဲန့ၣ်နီၤ, ပှၤအံၤ တထံၣ်ညါန့ၣ်ဒုးနီၤ, ဝဲထိၣ်လီၤဝဲဒၣ်လၢဘုဖိလၢဟုဖိန့ၣ်, ဝဲထိၣ်ဝဲဒၣ်ဖဲန့ၣ်နီၤ, ဝဲထိၣ်ထိၣ်ထိၣ်ဒီးတုၤလၢမုၢ်ဘၣ်လါဘၣ်ဒီးဟးက့ၤနီၤ, မုၢ်ဆ့ၣ်ထီၣ်ဒီးဝဲလဲၤနီၤ, ဝဲမၤဝဲဒၣ်ကန့ၣ်ဒီးကိးမုၢ်နံၤနီၤ, ကိးမုၢ်နံၤနီၤ, တ့တၢ်ညီလၢနတဲဒီဒီနွံယဲ, တ့တၢ်လၢဒီဒီနွံတဘျီညါန့ၣ်ဒုးနီၤ, ပှၤ ဖိၣ်ဃဲဖးဝံထံန့ၣ်ဒုးနီၤ, ဝဲထိၣ်လီၤဘုထိၣ်လီၤဟုဒုးဝံၤလံနၤနီၤ, ထိၣ်လီၤဘုထိၣ်လီၤဟုဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ် ဒီးဝဲအိၣ်ဘှံးဒၣ်တသီဖိခံသီဖိနီၤ, ဝဲအိၣ်ဘှံးဒၣ်ဖဲန့ၣ်န့ၣ်ဝဲန့ၣ် ဒီးဝဲအိၣ်တၢ်ကၢၣ်တၢ်ကျူအသးယဲ ဝဲအိၣ်တၢ်ကၢၣ်တၢ်ကျူအသးန့ၣ်ဒီး ဘၣ်တနံၤန့ၣ် ဒီးဝဲလဲၤလီၤဟးလၢအဖါတံၢ်အိၣ်န့ၣ်နၤ, ဝဲလဲၤဟးဝဲဒၣ်လၢအဖါတံၢ်အိၣ်န့ၣ် ဒီးဝဲကးဝဲဒၣ် ဒီးတမ့ၢ်ဘၣ်တံၢ်, နဲဒၣ်တဂၤမ့ၢ်နထိၣ်ဘုနထိၣ်ဟုဒုးဝံၤလံတဲဝဲ, ဒီးမ့ၢ်ဘၣ်ဃးလၢအဖါတံၢ်တဂၤန့ၣ် ဒီးတၢ်တဲအီၤဒီးဖါတံၢ်ဒုးထိၣ်ဒုးဝံၤလံယမၢတဲဝဲ, ဒီးလၢနၤမၤဖိဒိၣ်တဲဝဲ, ဒီးယထိၣ်ဝံၤန့ၣ်တသီဖိခံသီဖိလၢအ့ၣ်ဟ့တဲဝဲ နၤဒီးမူနီၢ်ညါမး, နဖံးဒၣ်နမၤတၢ်ဒုးဖးချ့ညါမးတဲဝဲ, တချ့ယဲၢ်ဘၣ်တဲဝဲ ဖါတံၢ်မၤဘိးဘၣ်ယၤလီၤ, ဘၣ်အိၣ်ခိးကနၣ်ဝဲနီတနွံဘၣ်နီၤ, ဘၣ်သ့ၣ်သ့ၣ်ဒုးနီၤ မ့ၢ်ဘၣ်လဲၤကျီလၢနီၢ်ဖိလၢမံၤဖိန့ၣ်ဒုး ဘၣ်လဲၤလီၤတဲဝဲ, ဒီးမ့ၢ်ဘၣ်လဲၤကျီဒီးလဲၤကျီယၤနီၤ, တထံၣ်ညါန့ၣ်ဒုး ဖိၣ်ဃဲဖးဝံထံန့ၣ်ဒုးနီၤ, ဝဲအိၣ်ဒၣ်ဖဲန့ၣ် ကထီၣ်ဘးညီလၢနတဲဒီဒီနွံတီၢ်ပူၤယဲ, ထီၣ်ဘးညီလၢဒီဒီနွံတီၢ်ပူၤတဘျီညါန့ၣ်ဝဲန့ၣ် ဒီးဝဲတဲဒၣ်လၢအမိၢ်န့ၣ်နီၤ, ဝဲတဲဝဲဒၣ်အမိၢ်န့ၣ် မိၢ်တဲဝဲတၢ်တဂီၤညါဒီး သးလဲၤကွၢ်ညါလၢဘၣ်ဃးလၢနီၤ သးဃုာ်သးသံၣ်နီတဘျီဖိဝဲနၤတဲဝဲ, ဒီးမိၢ်တဲအီၤဒီးနမ့ၢ်လဲၤတလဲၤဧါဖိခွါဧၢ, တဘျီညါန့ၣ်ဒုးနီၤ ဝဲဟိးထီၣ်န့ၣ်ဒုးဝဲလဲၤလီၤနီၤ, အဝဲလဲၤလဲၤလဲၤန့ၣ်ဒီး အဝဲလဲၤတုၤလၢနတဲလၢအဃုာ်လၢအသံၣ်န့ၣ်, တုၤလၢဝဲလဲၤတုၤဝဲဒၣ်လၢအဃုာ်လၢအသံၣ်တဘျီညါန့ၣ်ဒီး ဝဲလူၤစးကွၢ်တၢ်လၢဘၣ်ဃးလၢအနီၢ်ဖိမံၤဖိသ့ၣ်တဖၣ်န့ၣ်ဒုးနီၤ, ဝဲဟးလူၤစးကွၢ်ဝဲဒၣ်ဖဲန့ၣ်ဒုးနတဲဝးဝးနီၤ, ဝဲကွၢ်ကွၢ်နီၤ ပှၢ်တၢ်ဒုး နီၢ်ဖိမံၤဖိဒုးဘူးထီၣ်ဘူးလီၤလၢဘၣ်ကျီလံမုၢ်နီၤ, တၢ်တဘျီညါဒုးနီၤ, တထံၣ်ညါဒုးဝဲလူၤစးကွၢ်ဝံၤတဘျီညါန့ၣ်ဒီး ဝဲဟးက့ၤဝဲဒၣ်န့ၣ်, ဖဲလၢဝဲဟးက့ၤလၢကျဲန့ၣ်ဒီး ဝဲဟးက့ၤဒဲးအီၤဒီးတၢ်ဒိးဒီးတၢ်လၢန့ၣ် ညီတဲတစဲးဖိတမှဲးဖိယဲ အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးန့ၣ် ဒီးအမိၢ်တၢ်စံးဒီးဖဲလဲၣ်နဖိခွါ, နလဲၤစးကွၢ်လၢဘၣ်ဃးလၢနဃုာ်လၢနသံၣ်န့ၣ်ဒုးမၤသးယါလီၤတဲဝဲ, တဲဝဲမိၢ် သးလဲၤစးကွၢ်လၢဘၣ်ဃးလၢသးဃုာ်လၢသးသံၣ်ဒုးတထံၣ်ညါဒုးတဲဝဲဝဲနီၤ, ဒီးတဲဝဲမိၢ် နီၢ်ဖိမံၤဖိန့ၣ်ဒုးနီၤ, ဘၣ်ကျီထီၣ်ကယီကယီလံ ဒီးဆိကမိၣ်လၢခဲမုၢ်ဆ့ၣ်န့ၣ်ဒီး ယကလဲၤကျီညီလၢဘၣ်ဃးလၢနီၢ်ဖိလၢမံၤဖိလီၤ. တုၤလၢတဲဝဲဒၣ်မိၢ်ကန့ၣ်န့ၣ်ဝံၤတဘျီညါန့ၣ်နၤ, ပမ့ၢ်တဲလၢအချ့တဘိန့ၣ်နီၤ, ပမ့ၢ်တဲလၢအချ့တဘိန့ၣ် လၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဘၣ်ဃးလၢဖိဃဲဖးဝံထံန့ၣ်ဒုး ဝဲကျ့ထီၣ်ဝဲဒၣ်လၢအဃဲဖိလၢအကျါဖိသ့ၣ်တဖၣ်န့ၣ်ဒုး ကျ့ထီၣ်ဝဲဒၣ်လၢကကနးနးဒုးဝံၤလံ. တုၤလၢကျ့ထီၣ်ဝဲဒၣ်လၢကကနးနးဝံၤတဘျီညါန့ၣ်ဒုးပှၢ်နီၤ, တဘျီညါန့ၣ် ဝဲဝံထီၣ်ဝဲဒၣ်ဒီးထၢၣ်တဖျၢၣ်န့ၣ် ဒီးဝဲလဲၤဝဲဒၣ်လီၤနီၤ. အဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢနတဲလၢအခုးလၢအသံၣ်န့ၣ်, တုၤလၢဝဲလဲၤတုၤဝဲဒၣ်လၢအခုးလၢအသံၣ်တဘျီညါန့ၣ်နီၤ ပှၢ်, ဝဲစးထီၣ်ကျီလၢဘၣ်ဃးလၢနီၢ်ဖိလၢမံၤဖိလံနီၤ. အဝဲကျီကျီကျီပှၢ်, တုၤလၢမုၢ်ဘၣ်လါဘၣ်ဒီးဟးက့ၤနၤ, မုၢ်ဆ့ၣ်ထီၣ်ဒီးလဲၤကျီနီၤ, မုၢ်ဟါဒီးဟးက့ၤနီၤ, မၤဝဲဒၣ်ယဲန့ၣ် ကိးမုၢ်နံၤ ကိးမုၢ်နံၤဒုးတဂၤလီၤနီၤ, ကတ့တးထီၣ်ညီလၢနတဲ 200 ဘျဲၣ်ဘျဲၣ်ယဲနီၤ. တုၤလၢ 200 ဘျဲၣ်ဘျဲၣ်တဘျီညါန့ၣ်ဒုး ပှၤမ့ၢ်ဘၣ်ဃးလၢနတဲနီၤ, ဖိၣ်ဃဲဖးဝံထံဒုး ဝဲကျီနီၣ်ကျီမံၤဒုးဝံၤလံနီၤ. တုၤလၢဝဲကျီနီၣ်ကျီမံၤဝံၤတဘျီညါန့ၣ်ဝဲန့ၣ် ပှၤတၢ်ဖံးတၢ်မၤဒုးလီၤဟိထီၣ်လံနီၤ. တၢ်ဖံးတၢ်မၤလီၤဟိထီၣ်တဘျီညါန့ၣ် ဝဲအိၣ်ဒီးတၢ်ကၢၣ်တၢ်ကျူအသးနီၤ, ဝဲဟးကသုၣ်ဟးကပျီၤဒၣ်လၢနတဲသဝီပူၤန့ၣ်နီၤ. ဝဲဟးကသုၣ်ဟးကပျီၤဝဲဒၣ်လၢသဝီပူၤန့ၣ် ဒီးဝဲလဲၤလၢအဖါတံၢ်အအိၣ်န့ၣ် ဒီးစံးဒၣ်ဖါတံၢ်, ဒီးနဲဒၣ်တဂၤဒုးဒီး နကျီနီၣ်နကျီမံၤဒုးဝံၤလံဧါ. ဒီးဖါတံၢ်န့ၣ်တၢ်တဲအီၤဒီး ကျီဒုးဝံၤလံမၢ်နီၤ. ဒီးတဲဝဲဖါတံၢ် နကျီနီၣ်ကျီမံၤမ့ၢ်ဝံၤဒီး နတၢ်ဖံးတၢ်မၤဒုးလီၤဟိထီၣ်လံဧါဒီး တဲဝဲတၢ်ဖံးတၢ်မၤဒုးလီၤဟိထီၣ်လံတဲဝဲဖိဒိၣ်, ဒီးတထံၣ်ညါဒုးပအိၣ်ဒီးပတၢ်ဖံးတၢ်မၤဒုးတအိၣ်လၢၤဘၣ်တဲဝဲ, ဒီး မ့တမံၤဒီးပဟးကသုၣ်ပဟးကသီနီတဖျၢၣ်ဖိဧါ, ဒီးနတၢ်ဒုးနကလဲၤဒီးဖဲလဲၣ်, ဒီးပဟးလၢပှၢ်ခိၣ်လၢပှၢ်ပူၤဒီး ဟးဃုအီၣ်ဒ့ၣ်ဖိညၣ်ဖိတၢ်ဒိးတၢ်လၢ်ယၤ, ဒီးမ့မ့ၢ်ကန့ၣ်ဒီးမ့ၢ်ဘၣ်လဲၤတလဲၤယၤတဲဝဲ, တထံၣ်ညါန့ၣ် ဒီဖိဒိၣ်ဖါတံၢ်ခံဂၤန့ၣ်ဒုး ဝဲကတဲာ်ကတီၤထီၣ်သးန့ၣ်ဒုးဝဲလဲၤလီၤနီၤ. ဝဲလဲၤလီၤဝဲဒၣ်လၢနတဲသဝီခံတကပၤန့ၣ်နီၤ. ဝဲလဲၤလီၤဝဲဒၣ်လၢသဝီခံဂၤဒီးဖါတံၢ်တဂၤန့ၣ်ဒုး ဝဲထံၣ်ဒီးဝဲဒၣ်လၢပှၤတ့ထီၣ်ဒၢးဖိသီသီဖိတဖျၢၣ်နၤ. ဝဲထံၣ်ဒီးဝဲဒၣ်လၢပှၤတ့ထီၣ်ဒၢးဖိသီသီဖိတဖျၢၣ်န့ၣ်ဒုး ဝဲတဲဒၣ်ဒီဖိဒိၣ်တဲဝဲ, ဒီးပှၤဒၢးဖိတဖျၢၣ်ဒုးဝဲဟဲအိၣ်ဒီးစ့လီၤ ဒီးပကျၢၤ ပတဟဲလီၤဘၣ်လၢသဝီခံနီတဘျီဒီးပကျၢၤဝဲလဲၣ်. အဟါတဲဝဲ, တမံၤဂ့ၤတမံၤဂ့ၤဒီးနီၤ ပကလဲၤလီၤကွၢ်ကၠူၣ်ပၠးတဘျီယၤတဲဝဲ, ဒီးမ့ၢ်ဘၣ်လဲၤတလဲၤယၤနီၤ. တဘျီညါန့ၣ် ပှၢ်နတဲနီၤ ဒီဖိဒိၣ်ဖါတံၢ်ခံဂၤန့ၣ် ဒီးဝဲလဲၤလီၤဝဲဒၣ်န့ၣ်နီၤ. အဝဲလဲၤလဲၤဒီးတကၠိဖိဒုးဝဲလဲၤတုၤနီၤ. ဝဲလဲၤတုၤတထံၣ်ညါန့ၣ် ဝဲကိးဒၣ် ဝ့ၢ်ဟံၣ်ကစၢ် ဝ့ၢ်ဟံၣ်ကစၢ်, တထံၣ်ညါန့ၣ် ဟဲပၢလီၤလၢဘၣ်ဃးလၢနီၤ, ဖံသးပှၢ်တၢ်ဒုးခိၣ်ဝါဟၢ, ဒီးဝဲကွၢ်ဒီး ဒီးတဲဝဲဖံ, နဟဲအိၣ်ဖဲစ့လီၤတဲဝဲ, အံၤ ဒီးဖံဒုးဖံဟဲအိၣ်တယံာ်ဒံးဘၣ်မုၢ်, တဲဝဲတၢ်လံၤဧၢ ဖံဟဲအိၣ်န့ၣ် ဖဲနတဲ တနွံဖိခံနွံဖိလီၤမုၢ်, ဒီးတဲဝဲဖံ နဟဲအိၣ်ပှဲၤဂၤလဲၣ်, ဒီးဖံဟဲအိၣ်မးဒီးဖံလံၤမုၣ်တဂၤ, ဒီးတဲဝဲတမံၤဂ့ၤတမံၤဂ့ၤ တဲဝဲတၢ်လံၤခွါ ဟဲထီၣ်ပူၤသးလၢဒၢးပူၤနီၤ, တဘျီညါန့ၣ်နီၤ ပှၢ် ဒီဖိဒိၣ်ဖါတံၢ်ခံဂၤန့ၣ်ဒုး တနီၣ်လဲၤတၢ်လၢၤဘၣ်နီၤ, တနီၣ်လဲၤတၢ်လၢၤဘၣ်တဘျီညါန့ၣ်ဒုး ဝဲလဲၤထီၣ်ဒၣ်လၢဒၢးပူၤန့ၣ်နီၤ, ဝဲလဲၤထီၣ်ဒၣ်လၢဒၢးပူၤန့ၣ် တဘျီညါန့ၣ်နီၤ ပှၢ်ဝဲစံးလၢဘၣ်ဃးလၢဖံတၢ်န့ၣ်နီၤ, ဝဲစံးဝဲဒၣ်ဖံတၢ်န့ၣ် ဒီးဖံဧၢတဲဝဲ, နအိၣ်အခီၣ်ထံးခီၣ်ဘိဒုးဖဲလဲၣ်, အံၤ ဒီးဖံအိၣ်အခီၣ်ထံးခီၣ်ဘိဒုးနီၤ ပှၢ်အံၤ ဒီးဖံအိၣ်ဒုးလၢနတဲလၢသဝီလၢအဂၤတဖျၢၣ်တဲဝဲ ဖံအိၣ်သဝီလၢအဂၤတဖျၢၣ်န့ၣ် ဒီးခီဖျိလၢနီၤဖံန့ၣ်ဒီး ကဲဝဲဒၣ်လၢပှၤနီၢ်ဖှီၣ်ပှၤနီၢ်ယာ် ဒီးယအိၣ်န့ၣ်ဘၣ်ကွၢ်ဖိၣ်ဃဲဒီးယလံၤမုၣ်တၢ်တဲဝဲနီၤ, အမိၢ်အပၢ်ဒုးတအိၣ်လၢၤဘၣ်, ဒီးဝဲအိၣ်ဖိၣ်ဃဲတက့ၢ်ဒီးပှၤန့ၣ်ဒီး ပှၤဒူဖိပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒီး ဝဲကွၢ်ပှၤဒုးတမုာ်ဘၣ်နီၤ, တၢ်လၢပှၤဒူဖိပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး အဒၣ်တက့ၢ်လၢနတဲပှၤတၢ်အိၣ်တၢ်ယၢၤနီၤ ပှၤဒိၣ်ကျိၣ်ပှၤဒိၣ်စ့ ပှၤနီၢ်ဖှီၣ်နီၢ်ယာ်မ့ၢ်အိၣ်ဒုးနီၤ ပှၤ ဖိၣ်ဃဲဘုၣ်ကမဲမ့ၢ်အိၣ်န့ၣ် ဒီးကွၢ်ဝဲဒၣ်ဒုးတမုာ်ဘၣ်နီၤ. အဝဲနီၢ်ဟးထီၣ်ကွံာ်ပှၤလီၤ. ဒီးအခိၣ်ဃိန့ၣ်ဒီး ပဘၣ်ဟဲအိၣ်ကဒုလၢဘၣ်ဃးလၢနီၤ သဝီတဖျၢၣ်အပူၤလီၤ. ဒီးမ့မ့ၢ်ကၢ်လၢတလိၣ်ဘၣ်တဲဝဲဖံ နအိၣ်ဃီ, ဘၣ်ဃးလၢသဝီတဖျၢၣ်န့ၣ် နအိၣ်သ့ၣ်လၢနီၤ ပှၤနီၢ်ဖှီၣ်ပှၤနီၢ်ယာ် ပှၤကဲဒိၣ်ပှၤကဲထီန့ၣ် အတက့ၢ်လၢပှၤအဲၣ်လိာ်သးလီၤတဲဝဲ. တဘျီညါန့ၣ် မ့ၢ်ဘၣ်ဃးလၢဖိၣ်ဃဲဖးဝံထံနီၤဟီဒီး ဝဲကွၢ်တၢ်လၢဖံလံၤမုၣ်တၢ်ဒီး ပှၤတၢ်ဒိၣ်တၢ်ဒီးကနးအံၤလီၤနီၤ, ဒိၣ်တၢ်ဒုးဂ့ၤသံဝဲဂီၢ်လီၤ. တဘျီညါနီၤ ပှၤနီၤ ဖိၣ်ဃဲဖးဝံထံဒီး ဝဲကွၢ်ဒီးခးအီၤနၤနီၤ, ဝဲတဲတက့ၢ်တဲတကိးဒၣ်ဝဲဒီး ဝဲတနီၣ်လဲၤတၢ်နီတပူၤလၢၤဘၣ်နီၤ. တုၤလီၤလၢမုၢ်ဘၣ်လီၤလါဘၣ်လီၤတဘျီညါဒီး ကဲ အဒုးတဲဝဲမုၢ်ဂၤဧၢ, ဒီးတဲဝဲဖံဧၢ တမံၤဂ့ၤတမံၤဂ့ၤန့ၣ်နီၤ ပကဘၣ်က့ၤဆိဒီးတထံၣ်ယၤဒီး ဒီးမုၢ်ဘၣ်လီၤလါဘၣ်လီၤဒံး, ဒီးတဲဝဲမ့ၢ်ဘၣ်က့ၤတက့ၢ်ယၤနီၤ. တဘျီညါန့ၣ်ဒုး ဝဲပၠးထီၣ်လီၤသးခံတဲနီၤ, ဒီဖိဒိၣ်ဖါတံၢ်ခံဂၤန့ၣ် ဝဲဟးက့ၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲလၢဖါတံၢ်တဂၤန့ၣ်အဒၢးန့ၣ်, တုၤလၢဝဲဟးက့ၤတုၤလၢဖါတံၢ်တဂၤန့ၣ်အဒၢးတဘျီညါလီၤန့ၣ် ဒီးဝဲတဲဒၣ်ဖါတံၢ်ဧၢ တမံၤဂ့ၤတမံၤဂ့ၤဒုး သးကက့ၤဒီးလီၤတဲဝဲ, ဒီးတဲဝဲနမ့ၢ်က့ၤတက့ၢ်ယၤနီၤ. တဘျီညါန့ၣ်ဒီး ဖိၣ်ဃဲဖးဝံထံန့ၣ်ဒုးဒီး အဝဲဟးက့ၤဝဲဒၣ်လၢအဒၢးနီၤ, ဝဲဟးက့ၤလၢအဒၢးန့ၣ်ဒုးနီၤ, ဝဲဆိကမိၣ်ဒီးတၢ်မုၣ်တဂၤန့ၣ်နီၤ, တၢ်လၢဖိၣ်ဃဲမုၣ်တဂၤဒုးဒိၣ်တၢ်ဒုးဖးဂ့ၤညါနီၤ, တမံၤဂ့ၤတမံၤဂ့ၤနီၤ ယကဘၣ်လဲၤဃ့ညီလၢဘၣ်ဃးလၢအဖံဒံၣ်ဧါဒီးနီၤ, ယမ့ၢ်လဲၤဃ့ဒုးဒီး ယကဘၣ်လဲၤကိးလၢဘၣ်ဃးလၢယဖါတံၢ်တဂၤန့ၣ်လီၤနီၤ. ပှၤနီၤ ဝဲအိၣ်ဒီးဝဲဆိကမိၣ်နီၤ, ဝဲအိၣ်ဒီးဝဲဆိကမိၣ်နီၤ အမိၢ်ကဒၢးတမ့ၢ်ဘၣ်ဖိခွါ တၢ်တသီတၢ်ခံသီတီၢ်ပူၤဒီး မ့ၢ်နဆိကမိၣ်အံၤမနုၤလဲၣ်တဲဝဲ, အ့ မိၢ်တၢ်တဆိကမိၣ်တၢ်နီတမံၤဘၣ်တဲဝဲ, ပှၤ သးအိၣ်ယၤဒီးတၢ်ကၢၣ်တၢ်ကျူသးသးအံၤ ဒီးတဲဝဲသးအိၣ်တမုာ်အိၣ်တယုၢ်ယဘၣ်နီၤ. ဒီးအမိၢ်တဲအီၤဒီး နအိၣ်တမုာ်အိၣ်တယုၢ်ဘၣ်ဒီး နဟးကသုၣ်ဟးကပျီၤဒီးဖိခွါတဲဝဲ. ပှၤတထံၣ်ညါန့ၣ် ဒီးဝဲလဲၤပိာ်ကၠိဒီးအဖါတံၢ်န့ၣ်, ဝဲလဲၤပိာ်ကၠိဒီးအဖါတံၢ်တဘျီညါန့ၣ် ဒီးဝဲတဲဒၣ်ဖါတံၢ်န့ၣ် ပှၤတဲဝဲဖါတံၢ်, တမံၤဂ့ၤတမံၤဂ့ၤဒီးနီၤ ယကဘၣ်လဲၤဒီးလၢဘၣ်ဃးလၢအကဲဒၣ်လၢ ဖံသးပှၢ်တဂၤန့ၣ်အလံၤမုၣ်အိၣ်ဧါဒီးတဲဝဲ, ဖံသးပှၢ်တဂၤန့ၣ်အလံၤမုၣ်တဂၤန့ၣ် ဒီးယဟးက့ၤတုၤန့ၣ်ဒီး ယဆိကမိၣ်ဒီးန့ၣ်နီၤ ပှၤ မ့ၢ်ပိာ်မုၣ်တဂၤလၢဒိၣ်တၢ်ဂ့ၤဒိၣ်တၢ်ဝါယံၤဒီးနီၤ, တမံၤဂ့ၤတမံၤဂ့ၤဒီးတဲဝဲ တမ့ၢ်ဘၣ်ဖါတံၢ်, နလဲၤကးန့ၢ်ယၤဒ်ဒီး ကဲဝဲဒၣ်လၢလဲၤကးတဘူၣ်ယၤတဲဝဲ, အလၢ်တဲဝဲ ဖါတံၢ်လဲၤကးဘူၣ်ဝဲဒီး ပှၤသ့ၣ်တဖၣ်န့ၣ်ဒုးလိၣ်ဝဲလဲၤနၤတဲဝဲ, ဒီးမ့မ့ၢ်ကးန့ၣ်ဒုးကဲဝဲဖါတံၢ် နလဲၤကးန့ၢ်ယၤမ့ၢ်ဘူၣ်ဒုးကဲ, တမံၤဂ့ၤတမံၤဂ့ၤဒုးပဖျိးလီၤနီၤ. တဘျီညါန့ၣ် ပှၤဒီဖိဒိၣ်ဖါတံၢ်ခံဂၤန့ၣ်ဒုး ဝဲဟးထီၣ်ဝဲဒၣ်န့ၣ်ဒီးဝဲလဲၤလီၤနီၤ. အဝဲလဲၤလဲၤဒီးဝဲလဲၤတုၤလၢနတဲဖံဂၤအအိၣ်န့ၣ်, တုၤလၢဝဲလဲၤတုၤလၢဖံဂၤအအိၣ်တဘျီညါန့ၣ်ဒီး ဝဲလဲၤကိးဒၣ်ဝဲဖံ ဝဲဖံ, တၢ်ကိးဆၢဟၢ, ဒီးတၢ်တနံၤညါဟဲဟးဒီးလၢနအိၣ်ဒီးလံတဲဝဲ, ဒီးဟဲဟးဒီးလိၣ်ဝဲလဲၣ်နၤတဲဝဲ, ဒီးပှၤဟဲဟးလၢဖံအိၣ်ဒီးအိၣ်သုခံဂၤလဲၣ် ပှၤလၢ ပှၤသဝီဖိလၢအဂၤသ့ၣ်တဖၣ်ဒီးတထံၣ်လၢဟဲပၢၢ်ထီၣ်ကီကီယဲဘၣ် ဒီးတဲဝဲမ့ၢ်အီၤဖံ, အမ့ၢ်ဝဲယၤတဲဝဲတၢ်လံ, ဒီးနအိၣ်ဒီးဖံလံၤခံဂၤယမၤမၤဒီး ဒီးအိၣ်ဝဲခံဂၤအံၤ သုမ့ၢ်ဟဲဟးဒီး သုမ့ၢ်ဟးအိၣ်တကိးပှၤဒီးပတကိးအိၣ်ဝဲတဲဝဲ, ပှၤတဲဝဲဖံဧၢ ဒီးတမ့ၢ်ဘၣ်နီၤ, ဘၣ်ဃးလၢယဖိဒိၣ်တဂၤနီၤ ခီမ့ၢ်လၢဝဲထံၣ်လီၤဝဲဒၣ်နလံၤမုၣ်တဘျီညါန့ၣ်ဒီး ဝဲက့ၤန့ၣ် ဝဲဆိကမိၣ်ထီၣ်ဒီးနလံၤမုၣ်တဂၤန့ၣ်နီၤ ပှၤအီၣ်မ့ၤအီထံဒုးတဝံၣ်ဘၣ် ဒီးခါက့ၤန့ၣ်ဒီး ဝဲမၢလၢယဟဲကးလၢဘၣ်ဃးလၢနလံၤမုၣ်န့ၣ်တဲဝဲ ဒီးသ့ၣ်ညါဝဲလဲၣ် ဒီးတၢ်တခါန့ၣ်ဒုးဘၣ်ကးလၢကဲဒၣ်လၢယလံၤမုၣ်န့ၣ်နီၤ, တဘျီညါန့ၣ်ဒ်သိးလၢဖံန့ၣ်ဒီးဝဲကိးဃီၤဒၣ်လၢနတဲအလံၤမုၣ်န့ၣ်ဒီးနီၤ, ဝဲကိးဃီၤဒၣ်လံၤမုၣ်တဘျီညါန့ၣ်ဒီး အလံၤမုၣ်ဟဲဃီၤဒ်နီၤ, အလံၤမုၣ်ဟဲဃီၤတထံၣ်ညါန့ၣ် ဒီးတဲဝဲဘၣ်လီၤဖံတဲဝဲ, တမ့ၢ်ဘၣ်ဒီးဖါတံၢ်ဒုးကစးနၤတၢ်တမံၤဧါတဲဝဲ, ဒီးတံၤနကစးဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်တဲဝဲ, တမ့ၢ်ဘၣ် မ့ၢ်ဘၣ်ဃးလၢယဖိဒိၣ်ခွါတဂၤအံၤ ဒီးခီမ့ၢ်လၢဝဲဟဲထံၣ်နၤတဘျီန့ၣ်ဒီးနီၤ, ဝဲသူၣ်အိၣ်ဝဲသးအိၣ်နၤန့ၣ်တပှၢ်တၢၢ်လီၤတဲဝဲ, လၢနဲဒၣ်တဂၤမး မ့ၢ်နဆိကမိၣ်နဆိကမးယၤလဲၣ်နၤတံၤတဲတဲဝဲ, ဒီးသ့ၣ်ညါဝဲလဲၣ် တၢ်ယဲဒၣ်ဒီးယကဲအီၤလၢဖိၣ်ဃဲ, ယအိၣ်ဒီးယဖံ ဒီးယတၢ်တအိၣ်တၢ်တယၢၤဘၣ်, ဒီးခဲကီးဒီးယမ့ၢ်အဲၣ်ဒိးဒုးနီၤ, ကကဲထီၣ်တၢ်ကီတၢ်ခဲဒီးတဲဝဲ, အတလိၣ်ဘၣ် နမ့ၢ်အဲၣ်ဘၣ်ဒီးယဖိဒိၣ်တဂၤဒုးနီၤ ဝဲသ့ၣ်န့ၣ်ဒုးအိၣ်ဒီးမိၢ်ခံဂၤလီၤ. ကဲဝဲဒၣ်လၢပှၤနီၢ်ဖှီၣ်ပှၤနီၢ်ယာ်လီၤ. ဒီးသုမ့ၢ်အဲၣ်လိာ်သးခံဂၤဒုး သုမ့ၢ်မၤတကိးအီၣ်တကိးဒုး ယဆိကမိၣ်ဒုးနီၤ, အကဂ့ၤလီၤတဲဝဲ. တဘျီညါန့ၣ်ဒီး မ့ၢ်ဘၣ်ဃးလၢဖံအလံၤမုၣ်ဒီး ဝဲဆိကမိၣ်ဆိကမိၣ်န့ၣ်ဒီး ဝဲတယာ်တၢ်ခိၣ်တၢ်ခံတဘၣ်ဘၣ် တၢ်န့ၣ်နီၤ မ့ၢ်သးဘၣ်အၢၣ်လီၤနီၤ မ့ၢ်သးတဘၣ်အၢၣ်လီၤဘၣ်ဒီးနီၤ, ဝဲကြၢးတဘၣ်ဘၣ်နီၤ ဝဲကးဒၣ်ဖံန့ၣ် ဒီးဖံဧၢ ဒီးတဲဝဲဘၣ်မၤဒ်လဲၣ်, ဒီးသ့ၣ်ညါဝဲလဲၣ် နတၢ်လံၤမုၣ်အတၢ်သ့ၣ်တဖၣ်န့ၣ်ဒုးဖံကွၢ်လၢနၤလီၤ တဲဝဲ, နကွၢ်လၢဖံဒုးနကွၢ်သ့ဝဲလဲၣ် တဲဝဲ, ဒီးတဲဝဲ မ့မ့ၢ်ကန့ၣ်ဒီး တဲဝဲဒီး သးမ့ၢ်ဘၣ်အဲၣ်ဒီးသးကအဲၣ်ဧါနီၤ, တဘျီညါန့ၣ် တုၤလၢဘၣ်ဃးလၢနတဲနီၤ ပှၢ်ဖံတဂၤန့ၣ် အလံၤမုၣ်အၢၣ်လီၤတဘျီညါန့ၣ်ဒုး ဖိၣ်ဃဲဖးဝံထံန့ၣ်ဒီး အဝဲသူၣ်ခုဝဲသးခုယါနီၤ, တဘျီညါန့ၣ် ဝဲတဲတကံၢ်တဲတကိးထီၣ်ဝဲန့ၣ်လၢ မုၢ်ဘၣ်လီၤလါဘၣ်လီၤတဘျီညါန့ၣ်ဒီး ဝဲဟးက့ၤဝဲဒၣ်လံ အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢဖါတံၢ်ဒီးတဘျီညါန့ၣ် ကဲဖါတံၢ်ဧၢ တဲဝဲ အိၣ်ဘှံးအိၣ်သါဒုးတချုးလၢၤဘၣ်နီၤ, ယကဘၣ်က့ၤတဲကျိညါလၢ ဘၣ်ဃးလၢယမိၢ်နီတစဲးဖိနီၤ, တဘျီညါန့ၣ် ဝဲဟးက့ၤဒၣ်လၢ နတဲလၢအမိၢ်န့ၣ်နီၤ, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢအမိၢ်န့ၣ်, တုၤလၢဝဲဟးက့ၤတုၤလၢအမိၢ်တဘျီညါန့ၣ် ဒီးတဲပျးဝဲဒၣ်လၢအမိၢ်န့ၣ် မိၢ်တဲဝဲ ခါကန့ၣ်အံၤ ဒီးတယံာ်လၢၤဘၣ်တဘၣ်ဒီးဒုးနီၤ, သးကအဲၣ်ဖိသးကအဲၣ်မါလီၤ, ဒီးသးထံၣ်နီၣ်ပာ်လၢဘၣ်ဃးလၢပိာ်မုၣ်တဂၤလံ, ဒီးမိၢ်တဲအီၤဒီး နလဲၤထံၣ်နီၣ်ဒီးပိာ်မုၣ်ပိာ်မၢၤဖဲလဲၣ်နၤဖိခွါတဲဝဲ, တၢ်အိၣ်လၢဘၣ်ဃးလၢသဝီခံလီၤန့ၣ်နီၤ, တၢ်အိၣ်ဒီးအဖံခံဂၤလီၤ, ဒီးတၢ်လၢဘၣ်ဃးလၢနီၤ ပှၤပိာ်မုၣ်တဂၤဒုး ကဲဝဲဒၣ်လၢဘၣ်ဃးလၢပှၤနီၢ်ဖှီၣ်ပှၤနီၢ်ယာ် ပှၤမၤလီၤဂီၤပှၤအိၣ်လၢဟါလီၤတဲဝဲ, ဒီးတဲဝဲသ့ၣ်ညါတၢ်တခါန့ၣ် ဒီးတဲဝဲဖိခွါဧၢ, မ့ၢ်ဟဲဘၣ်လၢနတၢ်ဟဲဝံနတၢ်ဟဲကၠီၤဒီး နမ့ၢ်ဘၣ်အဲၣ်ဒီးနအဲၣ်ယၤနီၤ, တဘျီညါန့ၣ် ဒီးအမိၢ်ဒုးအၢၣ်လီၤလံ, ဒီးဝဲလဲၤတဲကျၢၤဝဲဒၣ်လၢဘၣ်ဃးလၢနီၤဖံတၢ်န့ၣ်, အဒုးတဲဝဲဖံဧၢ နကထုးယတၢ်ဆၢကတီၢ်ဒုးပှဲၤနံၤပှဲၤသီလဲၣ်တဲဝဲ တၢ်ဆၢကတီၢ်ဒုးနီၤ, ပဆိကမိၣ်သးဒုးသၢသီမ့ၢ်ပှဲၤထီၣ်ဝဲန့ၣ် ဒီးပကကံန့ၢ်လၢဘၣ်ဃးလၢနီၤသုကၠူလီၤ တဲဝဲသုခံဂၤ, ဒီးတဲဝဲမ့မ့ၢ်ကန့ၣ်ဟီန့ၣ်ဒီး သးက့ၤတဲကျၢၤလၢဘၣ်ဃးလၢသးမိၢ်နီၤ, ပှၤဝဲဟးက့ၤတဲဘၣ်ဝဲဒၣ်မိၢ်န့ၣ် မိၢ်ဧၢ အဒုးနီၤ, ဆူမဲာ်ညါသၢသီမ့ၢ်တလၢဝဲန့ၣ် ဒီးပကဘၣ်ကံဃုကၠူလီၤ ဖိခွါမ့ၢ်ကံဃုကၠူဒုးတၢ်ဒုးတမံၤတမံၤဒုး, နကဘၣ်လဲၤတဲကျၢၤဘၣ်လၢဘၣ်ဃးလၢနဖါတံၢ်ယၤဒီး, အါတဲဝဲမၤတၢ်ထီၣ်ဒီးနကၠီတၢ်န့ၣ်ဒီးလံ, သးတလဲၤဘၣ် သးတလဲၤဘၣ် တဲဝဲ သးလဲၤမုာ်ဘၣ်နီၤ, နအိၣ်ဒံးဒီး အဝဲမ့ၢ်အိၣ်ဘၣ်ဒုးဒီးနကံကၠူသ့တမ့ၢ်ဝဲလဲၣ်နၤ ဝဲတဲဒၣ်မိၢ်န့ၣ်, ပှၤတထံၣ်ညါဝဲနီၤ အမိၢ်ဒုးတဲဆၢတၢ်နီတမံၤဘၣ်နီၤ အမိၢ်ဒုးဝဲဟးထီၣ်ဒုးဝဲလဲၤနီၤ, အဝဲလဲၤလဲၤန့ၣ်ဒီး ဝဲလဲၤတုၤလၢနတဲလၢအကၠီအိၣ်န့ၣ်, ဝဲလဲၤတုၤလၢအကၠီအိၣ်တဘျီညါန့ၣ်ဒီး ဝဲကိးဒၣ်န့ၣ် ဝဲကၠီ ကၠီဧၢ, အကၠီန့ၣ်ဟဲကွၢ်လီၤမဲာ် နဘၣ်လီၤတဲဝဲ, တမ့ၢ်ဘၣ် သးကဟဲတဲနၤတၢ်တမံၤဧဲ, ဟဲတဲဒီးမတၤဒုလဲၣ်တဲဝဲ, ပှၤဝဲလဲၤထီၣ်လၢဒၢးပူၤန့ၣ် ဒီးတဲဝဲဒၣ်တမ့ၢ်ဘၣ်အံၤကၠီနီၤ, သးကဟဲတဲနၤတၢ်ဂ့ၢ်တၢ်ကျိၤဝဲဒုးအရ့ဒိၣ်, မတၤ အကဲဒၣ်မတၤဒုတၢ်ဂ့ၢ်တၢ်ကျိၤအရ့ဒိၣ်လဲၣ်, တဒံးဘၣ်ဂၤဘၣ်တဲဝဲ ပှၤနီၤ, ခါကန့ၣ်အံၤ ဒီးဘၣ်ဃးလၢနဖိဒိၣ်န့ၣ်ဒုးအိၣ်တဂၤလီၤတဲဝဲ, နဖိဒိၣ်န့ၣ်ဒုးအိၣ်တဂၤလီၤ, ဒီးတၢ်ကအဲၣ်ဖိတၢ်ကအဲၣ်မါလီၤ ဒီးဆိကမိၣ်သးလၢ ယကမၢဘၣ်လၢ နလဲၤကံန့ၢ်ညီလၢအစုအခီၣ်နီတစဲးဖိယဲတဲဝဲ, ဒီးတၢ်ကအဲၣ်လၢမရၤလီၤတဲဝဲ, အအဲၣ်အမါတၢ်ဒုးတမ့ၢ်လၢပှၤတၢ်အိၣ်ပှၤတၢ်ယၢၤဘၣ် ဒီးပှၤနီၢ်ဖှီၣ်ပှၤနီၢ်ယာ်လီၤတဲဝဲ, အခိၣ်ဃိန့ၣ် ဒီးဝဲကွၢ်ဝဲဒၣ်ဂ့ၤဒီးဝဲကအဲၣ်ဝဲဒၣ်လီၤ. သုဒီဖိမိၢ်ခံဂၤဒံး သုဖှီၣ်လံ ဒီးသုတသ့ၣ်ညါလီၤသးလၢသုဖှီၣ်ဘၣ် သုကမၤဖှီၣ်လီၤဒီးသုသးန့ၣ် မၤတခီတဲဝဲ မၤတခီ, တဘၣ်လိၣ်လၢသုဟဲတဲဘူးတဲတံၢ်လၢဘၣ်ဃးဒီး ယနၢ်ကူပူၤဘၣ် ကွၢ်လၢသုကအဲၣ် ကွၢ်လၢသုကမၤတဲဝဲ, တဘၣ်ဃိဘၣ်ဃးဒီးယၤဘၣ်နီၤ ပှၤအကၠီန့ၣ်ဒုးတၢ်ကတိၤဒုးဆူၣ်မးနီၤ, ပှၤတထံၣ်ညါဝဲန့ၣ် ဒ်သိးလၢဘၣ်ဃးလၢနတဲ ဖိၣ်ဃဲန့ၣ်ဟီန့ၣ် အမိၢ်န့ၣ်ဒုးမၤတသ့မၤတဘၣ်ဘၣ် ဒီးကၠီတဲဝဲ, မ့မ့ၢ်ကန့ၣ်ဒီးကန့ၣ်ယါနီၤ တဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢနတဲအဒၢးန့ၣ်, ဟးက့ၤတုၤလၢအဒၢးန့ၣ်ဒီး အဖိခွါန့ၣ် အတၢ်စးဒီးဖဲလီၤမိၢ်, နလဲၤစးဘၣ်ဃးလၢ နကၠီဒီးတဲဒီးနၤယါလီၤန့ၣ်, မၤဒီးနဖါတံၢ်ယၤဒုးတဝဲဘျုးတအိၣ်ဖှိၣ်တအိၣ်လၢၤဘၣ်နီၤ, ယတဲနၤဝံၤလံမိၢ် နတကနၣ်ယၤဘၣ်နၤ တမံၤမံၤဒီးနဟူးထီၣ်ဒီး နကၠီတၢ်န့ၣ် ခံမံၤမံၤဒီးနဟူးထီၣ်ဒီး နကၠီတၢ်န့ၣ် တဲဝဲ ပှၤနီၤ သးဝဲဒၣ်ဒီးသးသူၣ်လၢာ်သးသးလၢာ်ဒိၣ်မး တဲဝဲ, ဝဲတဲဒၣ်လၢအမိၢ်န့ၣ် မိၢ် တဲဝဲ နမ့ၢ်ကံန့ၢ်ယၤဒီးဖံန့ၣ် ဖံမ့ၢ်ကံန့ၢ်ယၤန့ၣ်ဒုးဝံၤလီၤ တဲဝဲ, တလိၣ်လၢပှၤဂုၤပှၤဂၤဒီးဘၣ်ဟဲကံလၢၤဘၣ်, ဒီးအမိၢ်တဲအီၤဒီး မ့မ့ၢ်ကန့ၣ်ဒီးကန့ၣ်ယၤ တဲဝဲဖိခွါ, တဘျီညါန့ၣ်ဒီး ဝဲကံန့ၢ်ဃုာ်ဒၣ်လၢ ဘၣ်ဃးလၢဖိၣ်ဃဲဖးဝံထံနီၤ ဖံသးပှၢ်န့ၣ် အလံၤမုၣ်န့ၣ်နီၤ, ပှၤကံန့ၢ်ဝဲဒၣ်စုနီၤ ပှၤမၤသ့တကိးဆီခံဘ့ၣ်အီၤဒုးဝံၤနီၤ, တုၤလၢပှၤကံဝဲဒၣ်ဝံၤဖဲန့ၣ်တဘျီညါန့ၣ်ဒုး ဝဲအိၣ်ဃုာ်ဝဲဒၣ်န့ၣ်, ဝဲအိၣ်ဃုာ်ဝဲဒၣ်ထီၣ်ဘးလၢဒီဒီနွံန့ၣ် ဒီးအဝဲတဲဝဲဒၣ်လၢအမါန့ၣ် ပှၤမုၣ်ပှၢ်ဧၢ တဲဝဲ, တမံၤဂ့ၤတမံၤဂ့ၤဒီး နအိၣ်ဖဲဘၣ်ဃးလၢသဝီခံလီၤဒီး တဘူးဒီးပှၤဒၢးယဲၢ်ဘၣ်ဒီး ပက့ၤအိၣ်ဒၣ်က့ၤတပူၤဃီလၢဘၣ်ဃးဒီးနီၤ, ဒီးတဖျီၣ်ဃီဒီးအကဲဒၣ်လၢနမံၤပှၢ်ဒီးနီၤ, အကဂ့ၤဒၣ်ဝဲဒီး တဲဝဲ, ဒီးတဲဝဲမ့ၢ်ဘၣ်က့ၤအိၣ်ဒီးက့ၤအိၣ်ယၤနီၤ. တဘျီညါန့ၣ် ဒီးအဝဲကိးထီၣ်လီၤသးဒီးအဖံန့ၣ်ဒီး ဝဲဟးက့ၤအိၣ်က့ၤဒၣ်ဒီးတဖျၢၣ်ဃီန့ၣ်နီၤ, ဝဲအိၣ်ဝဲဒၣ်ဖဲန့ၣ်န့ၣ်ဒုး တနံၤနံၤသီသီနီၤ, တနံၤသီသီနီၤ, ကထီၣ်ဘးညါလၢ နတဲဒီဒီနွံယဲၢ် ဒီးတဲဝဲပှၤမုၣ်ပှၢ်ဧၢ, ခီမ့ၢ်လၢအဲၣ်လိာ်သးဒီးတလဲၤကွၢ်ဘၣ်လၢဘုဖိလၢဟုဖိနီတထံၣ်လၢၤဘၣ်နီၤ, မ့ၢ်ဘူးဒီးဘူးလီၤလၢဘၣ်ကိးလံအဒုးတကျၢၤလၢၤဘၣ်တဲဝဲ, ဒီးမ့ၢ်တမံၤမ့ၢ်တမံၤန့ၣ်ဒီး မ့ၢ်ဘၣ်လဲၤကွၢ်ဒီးလဲၤကွၢ်ယၤနီၤ. တဘျီညါန့ၣ် ဒီးဝဲဟးထီၣ်ဝဲဒၣ်ဒီမိၢ်ဝၤခံဂၤန့ၣ်ဒုး အဝဲလဲၤဝဲဒၣ်န့ၣ်, အဝဲလဲၤလဲၤန့ၣ် အဝဲလဲၤတုၤလၢနတဲလၢအဃုာ်လၢအသံၣ်န့ၣ်, တုၤလၢအဝဲလဲၤတုၤလၢအဃုာ်လၢအသံၣ်တဘျီညါန့ၣ် ဒီးအဝဲကွၢ်ဝဲဒၣ်န့ၣ်ဒုးနီၤ, အဘုဖိဟုဖိန့ၣ်ဒုးဘၣ်ထီၣ်လံ. အဘုဖိဟုဖိဘၣ်ထီၣ်တဘျီညါန့ၣ် ကဲ ပှၤမုၣ်ပှၢ်ဧၢ တမံၤဂ့ၤတမံၤဂ့ၤဒီး ခဲမုၢ်ဆ့ၣ်န့ၣ် ဒီးပကဘၣ်ဟဲကိးညီလၢ ဘၣ်ဃးလၢဘုဖိလၢဟုဖိလီၤတဲဝဲ, ဒီးမ့ၢ်ဘၣ်ဟဲကိးဒီးဟဲကိးယၤနီၤ. တဘျီညါန့ၣ်ဒီး ပှၤလၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲဖးဝံထံဒီးအမါန့ၣ်နၤ, အဝဲဟဲကိးဒၣ်လၢ ဘုဖိလၢဟုဖိန့ၣ်နီၤ, ကိးဝဲဒၣ်ဒီမိၢ်ဝၤခံဂၤန့ၣ် ဒီးတဲတကံၢ်တဲတကီဒၣ်ဒီနံၤဒ်အံၤနီၤ, ကိးဝဲဒၣ်ဖဲန့ၣ်ဒုး တနံၤဘၣ်တနံၤ တသီဘၣ်တသီနီၤ, ထီၣ်ဘးညါဒုးန့ၢ်ညီတဘျုးနွံယဲနီၤ. ထီၣ်ဘးညီလၢတဘျုးနွံဒုး ဝဲကိးဘုဝဲကိးဟုဒုးဝံၤလံ, အိၣ်တ့ၢ်က့ၤလၢ ဘၣ်ကးဝဲဒၣ်နီၤ. ဘၣ်ကးဝဲဒၣ်န့ၣ် ဒီးဝဲကးဝဲဒၣ်ဖဲန့ၣ်န့ၣ်ဒီး ပှၤနီၤ သၢသီဖိလွံၢ်သီဖိအဒုးကးဝဲဒၣ်ဒုးဝံၤလၢာ်လံနီၤ. တုၤလၢကးဝဲဒၣ်ဝံၤလၢာ်တဘျီညါန့ၣ်ဒီး ပမ့ၢ်တဲလၢအချ့ဒုး ဝဲယီၢ်လီၤဆူက့ၤဒၣ်လၢအဘုသၣ်ဖဲန့ၣ်ဒုး ဝဲမၤဝဲဒၣ်လၢအဘုဖိလၢဟုဖိဒုးဝံၤလံနီၤ. တုၤလၢမၤဝဲဒၣ်ဘုဖိဟုဖိဝံၤတဘျီညါန့ၣ်ဒုး ပှၤနီၤ တထံၣ်ညါန့ၣ် ဘၣ်ဃးလၢနတဲနီၤ ဖိၣ်ဃဲဖးဝံထံန့ၣ်ဒုး တၢ်ဖံးတၢ်မၤဒုးတအိၣ်လၢၤဘၣ်. တၢ်ဖံးတၢ်မၤတအိၣ်လၢၤဘၣ်တဘျီညါန့ၣ်နီၤ ပှၤတဲဝဲ သးကဘၣ်လဲၤလီၤဟးညီလၢ ဘၣ်ဃးလၢသးဖါတံၢ်အိၣ်နီတဘျီဖိဧၢနၤတဲဝဲ သးတလဲၤလီၤဟးဘၣ်လၢသးဖါတံၢ်အိၣ်ဘၣ်ဒုးဖးယံာ်လံ. ဝဲဟးထီၣ်ဝဲဒၣ်န့ၣ်ဒီး အဝဲလဲၤလီၤဒၣ်လၢနတဲလၢအဖါတံၢ်အိၣ်န့ၣ်နီၤ. ဝဲလဲၤလီၤဒၣ်လၢအဖါတံၢ်အိၣ်န့ၣ် အဝဲလဲၤလဲၤန့ၣ် အဝဲလဲၤလီၤတုၤလၢနတဲလၢအဖါတံၢ်အိၣ်န့ၣ်နီၤ. အဝဲလဲၤကိးဒၣ်န့ၣ် ဝဲဖါတံၢ် ဖါတံၢ်နီၤ, ဖါတံၢ်တၢ်ကိးဆၢဟၢ ဒီးဖိဒိၣ်ဒီးတၢ်တတီၤညါဒီး ခီမ့ၢ်လၢနန့ၢ်ထီၣ်ဒီးနမၤတၢ်ဒ်လီၤမၢ်ညီပ့ၤမးတဲဝဲ, အ့ဟ့ လီၤမၢ်ညီပ့ၤယၤလဲၣ်တဲဝဲ ဖါတံၢ် မၤဘုမၤဟုဝံၤမ့ၢ်ကီးဒ်လဲၣ်တဲဝဲ, နဲဒၣ်မ့ၢ် နမၤဘုနမၤဟုဝံၤလံ, ဒီးဖါတံၢ်ဒုးမၤဝံၤလံမ့ၢ်တဲဝဲ, ပှၤတဲဝဲဖါတံၢ်ဧၢ အိၣ်ကဒုးတၢ်ဖံးတၢ်မၤဒုးတအိၣ်လၢၤဘၣ်နၤဒီး တမံၤဂ့ၤတမံၤဂ့ၤဒုးနီၤ, ပခံဂၤဒုးနီၤ ပကဘၣ်ဟးဃုညီလၢ ဘၣ်ဃးလၢတၢ်ဖံးတၢ်မၤနီတဖျၢၣ်ဒီး ဒီးတဲဝဲမ့ၢ်ဘၣ်ဟးဃုဒီးဟးဃုယၤနီၤ. ပှၤတထံၣ်ညါန့ၣ် ဝဲတဲတကံၢ်တဲတကီးဒၣ်ဒီးဖါတံၢ်ဧၢ တမံၤဂ့ၤတမံၤဂ့ၤဒုးနီၤ, လၢခဲမုၢ်ဆ့ၣ်မးဒီး တဲဝဲပကဟဲတိၢ်လိာ်သး, ဒီးမ့မ့ၢ်ကန့ၣ်ဒီးကန့ၣ်ယၤနီၤ. တဘျီညါန့ၣ်ဝဲန့ၣ် ဒ်သိးလၢနတဲဖိၣ်ဃဲဖးဝံထံန့ၣ်နီၤ, ဝဲတဲတကံၢ်တဲတကီးဒၣ်ဒီးဖါတံၢ်ဖဲန့ၣ် ဝဲတဲတကံၢ်တဲတကီးဒၣ်ဝံၤဖဲန့ၣ်တဘျီညါန့ၣ်ဒီး ဝဲဟးက့ၤဝဲဒၣ်လၢနတဲလၢအဒၢးန့ၣ်နီၤ. တုၤလၢဝဲဟးက့ၤဝဲဒၣ်လၢအဒၢးတဘျီညါန့ၣ်ဒုး ဝဲတဲဒၣ်လၢအမါန့ၣ်, ပှၤမုၣ်ပှၢ်ဧၢ တဲဝဲခဲမုၢ်ဆ့ၣ်န့ၣ်ဒီး သးကဟးဃုညီလၢ ဘၣ်ဃးလၢတၢ်ဖံးတၢ်မၤနီတဖျၢၣ်ဖိဧါဒီး, ဒီးအမါတဲအီၤဒီးနမ့ၢ်လဲၤတလဲၤဧါနီၤ. ပှၤတဘျီညါန့ၣ်လၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ. တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲဖးဝံထံန့ၣ်နီၤ, ဖိၣ်ဃဲဖးဝံထံန့ၣ် ဒီးဝဲကတဲာ်ကတီၤထီၣ်လၢ ထၢၣ်ဖိလၢမိၢ်ဖိဝံခဲလၢာ်ကၠီပျီတဘျီညါန့ၣ်ဒီး အဝဲလဲၤလီၤကၠိဒၣ်လၢနတဲလၢအဖါတံၢ်န့ၣ်, ဝဲလဲၤလီၤကၠိဒၣ်ဖါတံၢ်ဖဲန့ၣ်တဘျီညါန့ၣ် လဲၤကိးဒၣ် ဝဲဖါတံၢ် ဝဲဖါတံၢ် ဟၢ, တမံၤတမံၤပဖျိးယၤတဲဝဲ, ဒီးတဲဝဲမ့ၢ်ဘၣ်ဖျိးဒီးဖျိးယၤနီၤ. တဘျီညါန့ၣ် လၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, တဘျီညါန့ၣ်နီၤ ဒီဖိဒိၣ်ဖါတံၢ်ခံဂၤန့ၣ်ဒီး ဝဲပၠးထီၣ်လီၤသးခံန့ၣ် ဒီးဝဲလဲၤဝဲဒၣ်န့ၣ်နီၤ. အဝဲလဲၤလဲၤလဲၤနီၤ ဝဲလဲၤတုၤဝဲဒၣ်လၢ နတဲလၢပှၤတဝီလၢအဂၤတဖျၢၣ်ယဲ တုၤလၢဝဲလဲၤတုၤဝဲဒၣ်လၢပှၤတဝီလၢအဂၤဖဲန့ၣ်တဖျၢၣ်တဘျီညါန့ၣ်ဒီး အဝဲဟးကးဒၣ်လၢနတဲပှၤတဝီဖိဖဲန့ၣ်န့ၣ် ဒီးပှၤတဝီဖိန့ၣ်ဒုးနီၤ အတၢ်တဲဘၣ်အီၤ ဖဲတဝီပူၤဒုး အိၣ်ဒီးတထ့ဖုပှၢ်ဖးဒိၣ်ဒီးယဲနီၤ. တ သထ့ဖုပှၢ်တနီၤလိၣ်ဘၣ်ပျဲၢ်လိၣ်ဘၣ်ဘီၣ်တမၤမၤလီၤ. အ့ဟ့ၣ် တထံၣ်ညါဒီးကဲလံ ဒီးတဲဝဲတမံၤဂ့ၤတမံၤဂ့ၤနီၤ, နလဲၤဆှၢပှၤလၢဘၣ်ဃးလၢသထ့ဖုပှၢ်တဂၤန့ၣ် အအိၣ်ဒီးကသ့ယဲၢ်ဧါ. ဒီးတမံၤဂ့ၤတမံၤဂ့ၤဒီး မ့ၢ်ဘၣ်လဲၤဆှၢသုဒီးပကလဲၤယၤနီၤ. တဘျီညါန့ၣ် ဒီးပှၤလဲၤဆှၢဝဲဒၣ်လၢဘၣ်ဃးဒီးတဲဖိၣ်ဃဲဖးဝံထံနီၤ, ဒီးဖါတံၢ်ယဲၢ်န့ၣ် ဒီးဝဲလဲၤဒၣ်နီၤ. အဝဲလဲၤလဲၤန့ၣ်ဒီး အဝဲလဲၤတုၤလၢနတဲသထ့ဖုပှၢ်အိၣ်န့ၣ်, တုၤလၢဝဲလဲၤတုၤလၢသထ့ဖုပှၢ်အိၣ်တဘျီညါန့ၣ်ဒီး သထ့ဖုပှၢ်န့ၣ် တၢ်စံးအီၤဒီးတဲဝဲ, သုခံဂၤဒီးတဲဝဲ သုဟဲဖံးတၢ်သုဟဲမၤတၢ် တဲဝဲ, ဘၣ်ဃးလၢပခံဂၤန့ၣ်နီၤ ပဟဲဖံးတၢ်ပဟဲမၤတၢ်လီၤ. ဂ့ၤလံ ဒီးခဲမုၢ်ဆ့ၣ်န့ၣ်ဒုးနီၤ သုစးထီၣ်ဖံးတၢ်မၤတၢ်ဒုးန့ၣ်လံနီၤ. ပှၤတထံၣ်ညါန့ၣ်ဒ်သိးလၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ. တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲဖးဝံထံဒီးဖါတံၢ်န့ၣ်ဒုး စးထီၣ်ဖံးတၢ်မၤတၢ်လံနီၤ. ဖံးတၢ်မၤတၢ်နီၤ ဖဲန့ၣ်န့ၣ်ဒုးနီၤ ပှၤနီၤ မ့ၢ်ဘၣ်ဃးလၢဖိၣ်ဃဲဖးဝံထံန့ၣ်ဒုး ပှၤ စူးကျိၣ်စူးစ့န့ၣ်နီၤ တဘၣ်လိၣ်တဲဘၣ်နီၤ. အဝဲန့ၣ်ဒုးစူးကျိၣ်စူးစ့န့ၣ်ဒုးသ့ဂ့ၤမးနီၤ. တထံၣ်ညါန့ၣ် ဒီဖိဒိၣ်ဖါတံၢ်ယဲၢ်န့ၣ် ဝဲမၤမၤတၢ်ဖဲန့ၣ်နီၤ ကထီၣ်ဘးညါလၢနတဲဒီဒီနံၣ်ယဲၢ်နီၤ ပတဲလၢအချ့တဘိန့ၣ်နီၤ ထီၣ်ဘးလၢဒီဒီနံၣ်တဘျီညါန့ၣ်ဒုး ဝဲလဲၤတဲဒၣ်လၢဘၣ်ဃးလၢသထ့ဖုပှၢ်နၤနီၤ. ဝဲလဲၤတဲဒၣ်သထ့ဖုပှၢ်န့ၣ် ဒီးတဲဝဲတမ့ၢ်ဘၣ် အဒုး တဲဒၣ်ဖါတံၢ်ဧၢ ဒီးခါကန့ၣ်ဒီး ပအိၣ်ဒီးနၤဒုးပှဲၤထီၣ်တနံၣ်လံ ဒီးပကအဲၣ်ဒိးက့ၤဟးညီလၢဘၣ်ဃးလၢနီၤ လၢပဟံၣ်လၢပဃီနီတဖျါဘိယဲၢ်. ဒီးတဲဝဲဖိဒိၣ်ဒီး သုမ့ၢ်အဲၣ်ဒိးက့ၤတက့ၤယၤနီၤ. သထ့ဖုပှၢ်န့ၣ် ထုးထီၣ်ဝဲဒၣ်လၢကျိဖိလၢစ့ဖိန့ၣ်ဒီး ဝဲဟ့ၣ်လီၤဝဲဒၣ်န့ၣ် ဟ့ၣ်လီၤဝဲဒၣ်ဝံၤတဘျီညါန့ၣ်ဒုး ဒီဖိဒိၣ်ဖါတံၢ်ယဲၢ်န့ၣ် ဒီးဝဲဟးက့ၤဝဲဒၣ်နၤနီၤ. အဝဲဟးက့ၤဟးက့ၤန့ၣ်ဒီး ပမ့ၢ်တဲလၢအချ့တဘိန့ၣ်နၤနီၤ. ပမ့ၢ်တဲလၢအချ့တဘိန့ၣ် ဒီးဝဲဟးက့ၤတုၤလၢနတဲလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ် ဒီးဒီဖိဒိၣ်ဖါတံၢ်ခံဂၤန့ၣ်ဒီး က့ၤဒၣ်လၢတဂၤလၢကစၢ်ဒၢး တဂၤလၢကစၢ်လီၤန့ၣ် ဘၣ်ဃးလၢဖိၣ်ဃဲဖးဝံထံန့ၣ်ဒုးနီၤ န့ၢ်ကျိၣ်န့ၢ်စ့ဒုးဒီဒူၣ်ယဲၢ်နီၤ. န့ၢ်ကျိၣ်န့ၢ်စ့ဒုးဒီဒူၣ်ယဲၢ် ဒီးမၢပဝဲဒၣ်လၢအမိၢ်န့ၣ်ပှ့ၤန့ၢ်အီၤလၢ ဘၣ်ဃးလၢစ့လီၤလၢနၤလီၤတ့ၢ်ဂ့ၤထီၣ်ဝဲဒၣ်ဒီးဟံၣ်တဃီန့ၣ် ဒီးတဲဝဲဒၣ်ဒီးအမါန့ၣ်တဲဝဲ ပှၤမုၢ်ပှၢ်ဧၢ, သးဟးက့ၤအိၣ်ယံာ်ယံာ်ထၢထၢဒုးနီၤ, သးဟးက့ၤအိၣ်ဒုးတသ့ဘၣ်, ဒီးခံသီဖိသၢသီဖိဒုး သးကဘၣ်လဲၤတၢ်လီၤတဲဝဲ. ဒီးတဲဝဲဒီးနမ့ၢ်လဲၤတလဲၤယၤနီၤ. တထံၣ်ညါန့ၣ်ဒုး ဒ်သိးလၢနတဲဖိၣ်ဃဲဖးဝံထံန့ၣ်ဒီး ဝဲအိၣ်ဝဲဒၣ်ဖဲန့ၣ်န့ၣ် ခံသီဖိသၢသီဖိန့ၣ် ဝဲတဲဒၣ်အမိၢ်န့ၣ် ဒီးတမံၤဂ့ၤတမံၤဂ့ၤ ဒီးသးကဘၣ်လဲၤလီၤတဲဝဲမိၢ်. ဒီးတဲဝဲဖိခွါဧၢ နမ့ၢ်လဲၤတလဲၤယၤနီၤ. တဘျီညါန့ၣ် ဒီးဝဲဟဲပိာ်ကၠိဝဲဒၣ်လၢနတဲဖါတံၢ်တၢ်န့ၣ်နီၤ. ဝဲဟဲပိာ်ကၠိဝဲဒၣ်ဖါတံၢ်တၢ်န့ၣ် ဒီးဝဲဟဲကိးဝဲဒၣ်န့ၣ် ဝ့ၢ်ဖါတံၢ် ဝ့ၢ်ဖါတံၢ်နီၤ. ဖါတံၢ်န့ၣ် ဒီးတၢ်ကိးဆၢဟၢ ပဖျီယၤတဲဝဲ. ဒီးဘၣ်ဒီးဖါတံၢ်ဒုးလဲၤတအဲၣ်ကဲဒိၣ်ဒိၣ်ဘၣ်နီၤတဲဝဲဖိဒိၣ်, တၢ်ဘၣ်ဖါတံၢ်နီၤ တအဲၣ်မုာ်ဒိၣ်ဒိၣ်ဘၣ်, ဒီးဖါတံၢ်ဒုးတလဲၤလၢပျၢၤလီၤတဲဝဲ. ဒီးနဲဒၣ်ဒီးနမ့ၢ်လဲၤတလဲၤယၤနီၤ. ဒီးတဲဝဲတမံၤဂ့ၤတမံၤဂ့ၤန့ၣ် ဒီးနမ့ၢ်တလဲၤဘၣ်ခီန့ၣ်ဒီး သးကလဲၤဆိလီၤတဲဝဲ. ဒီးမ့မ့ၢ်ကန့ၣ်န့ၣ်ကန့ၣ်ယၤနီၤ. တထံၣ်ညါန့ၣ်ဒုးဖိၣ်ဃဲဖးဝံထံန့ၣ်ဒီး ဝဲဟးထီၣ်ဝဲဒၣ်န့ၣ်ဒီး အဝဲလဲၤဝဲဒၣ်လီၤနီၤ. အဝဲလဲၤလဲၤန့ၣ် ဝဲလဲၤတုၤလၢနတဲလၢအသ့ၣ်ခိၣ်တၢ်န့ၣ်အိၣ်န့ၣ်, ဝဲလဲၤတုၤလၢအသ့ၣ်ခိၣ်သထ့ဖုပှၢ်န့ၣ်ဒီး ဝဲတဲဒၣ်န့ၣ် ပှၤတဲဝဲအဒုးဖါတံၢ်သထ့ဖုပှၢ်ဧၢနီၤ, ဘၣ်ဒီးဒုးနီၤ ယဟဲအိၣ်ဒီးနၤဒုး ဘၣ်ဒီးဒုးကန့ၢ်က့ၤဖဲတၢ်တနံၣ်ညါလီၤ ခဲမုၢ်ဃိဒုးနီၤ. ဘၣ်သ့ၣ်သ့ၣ်န့ၣ်ဒုးဒီး သးတဟဲလၢၤဘၣ်တဲဝဲ. ဒီးတၢ်သ့ၣ်တဖၣ်န့ၣ်ဒုးကွၢ်လၢနၤလီၤ တဲဝဲဖိဒိၣ်နီၤ. တဘျီညါန့ၣ် ဒီးအဝဲတဲပာ်ဒၣ်လၢသထ့ဖုပှၢ်န့ၣ်ဒုးဝံၤလံနီၤ. ဝဲတဲပာ်ဝဲဒၣ်လၢသထ့ဖုပှၢ်ဝံၤတဘျီညါဒုး ဖိၣ်ဃဲဖးဝံထံန့ၣ်ဒုးနီၤ, ဝဲစးထီၣ်ဖံးတၢ်မၤတၢ်ဒီးလံနီၤ. ဝဲစးထီၣ်ဖံးတၢ်မၤတၢ်န့ၣ်နီၤ, မၤတၢ်ဒုးပှၢ်နီၤ အီၣ်ကျိၣ်ဖိစ့ဖိဒုးနီၤ သးတတိၤဘၣ်နီၤ စိာ်ဃာ်ဝဲဒၣ်ဒုးကိးမုၢ်နံၤ ကိးမုၢ်နံၤနီၤ. မၤဝဲဒၣ်ကန့ၣ်ဒုးနီၤ ပှၤထီၣ်ဘးဒီးလၢနတဲဒီဒီနံၣ်ယဲ, ပမ့ၢ်တဲလၢအချ့တကပၤနၤနီၤ, ထီၣ်ဘးလၢဒီဒီနံၣ်တဘျီညါန့ၣ်ဒုးနီၤ, ဖိၣ်ဃဲဖးဝံထံန့ၣ် ဒီးကဟးက့ၤလီၤ. ကဟးက့ၤဝဲန့ၣ် ဒီးလဲၤတဲလၢဘၣ်ဃးလၢနတဲသထ့ဖုပှၢ်န့ၣ်နီၤ, လဲၤတဲဒၣ်လၢအဖါတံၢ်သထ့ဖုပှၢ်န့ၣ် အအံၤ တဲဝဲဖါတံၢ်ဧၢ, တၢ်တဂီၤညါဒုးတဲဝဲသးကက့ၤလီၤတဲဝဲ. ဒီးတဲဝဲနမ့ၢ်က့ၤတက့ၤယၤနီၤ, သးမ့ၢ်က့ၤဝဲဒုးတဲဝဲဖါတံၢ်ဧၢ, ဘၣ်သ့ၣ်သ့ၣ်န့ၣ်ဒုးနီၤ, သးတဟဲလၢၤဘၣ်နီၤ. ဒီးကွၢ်လၢနၤလီၤတဲဝဲဖိဒိၣ်, ဝဲဟ့ၣ်လီၤက့ၤဒၣ်လၢကျိၣ်ဖိစ့ဖိတဘျီညါန့ၣ်ဒုးနီၤ, ဖ ဖိၣ်ဃဲဖးဝံထံန့ၣ်ဒီး အဝဲဟးက့ၤလံနီၤ. အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢအဒၢးန့ၣ်နီၤ. တုၤလၢအဝဲဟးက့ၤတုၤလၢအဒၢးဒီးဘျီညါန့ၣ် ဒီးအမါန့ၣ်တၢ်ကးန့ၣ်ကလဲၤဒီးမုၢ်ပှၢ်, ဘၣ်ဒီးပှၤမုၢ်ပှၢ်ဧၢ, သးတလဲၤညီလၢၤဘၣ်, ဒီးသးကအိၣ်က့ၤဖဲန့ၣ်လီၤနီၤ. အမိၢ်န့ၣ် ပှ့ၤပာ်န့ၢ်အီၤဒီးတၢ်လီၢ်တၢ်ကျဲက့ၤလီၤဒီးနၤလီၤဒီးအိၣ်ညီတဲဒီဒူၣ်ဒီထၢလံနီၤ. တထံၣ်ညါဒုးတၢ်အိၣ်တၢ်ယၢၤထီၣ်လဲၤထီၣ်လဲၤထီလံနီၤ. ပှၤနီၤဝဲအိၣ်ဝဲဒၣ်ဖဲန့ၣ်န့ၣ်ဒုး ကထီၣ်ဘးညီလၢနတဲဒီဒီလါယ့ၤ, ထီၣ်ဘးညီလၢဒီဒီလါတဘျီညါန့ၣ်ဒုး ပှၤဝဲတဲလၢအမိၢ်န့ၣ် မိၢ်တဲဝဲ, သးကလဲၤဃုညီဘၣ်ဃးလၢစံးဘှါယဲၢ်ကျိၤကျဲနီတဘျီဧဲ, ဒီးသးကလဲၤတိၢ်နီၣ်သးလၢဘၣ်ဃးလၢသးသထ့ဖုပှၢ်လီၢ်လံၤနီၤ, သးကလဲၤဖီၣ်လီၤစုမၤသကိးတၢ်ဒီးထံၣ်ဧဲတဲဝဲ. ဒီးအမိၢ်တဲအီၤဒီး နမ့ၢ်လဲၤလဲၤယၤ ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်ဒီး နငါပာ်ဒီးပျဲၢ်ဖိဒီးဘီၣ်ဖိန့ၣ်ဝံၤလီၤတဲဝဲ. မ့မ့ၢ်ကါန့ၣ်ဒီးကါန့ၣ်ယၤနီၤ. တဘျီညါန့ၣ်ဒီး ဖိၣ်ဃဲဖးဝံထံန့ၣ်ဒုးနီၤ, ဝဲဟိးထီၣ်န့ၣ်ဒုးဝဲလဲၤလီၤနီၤ. အဝဲလဲၤလဲၤန့ၣ် အဝဲလဲၤတုၤလၢဘၣ်ဃးလၢသထ့ဖုပှၢ်လီၢ်လံၤအိၣ်န့ၣ်ဒီး ဖီၣ်လီၤစုမၤသကိးတၢ်ဒီး ပှၤတထံၣ်ညါန့ၣ်ဒုးနီၤ, ကျိၣ်ဖိစ့ဖိဒုးနမၤလၢာ်ဝဲလဲၣ်နီၤ. ဒ်သိးလၢအဖါတံၢ်နီၤ လၢသူၣ်က့ၣ်သးကါဝဲဒၣ်ဒဲး ဖိၣ်ဃဲဖးဝံထံဂၤန့ၣ်နီၤ, တထံၣ်ညါန့ၣ်ဒုး ဒ့ၣ်ထီၣ်ကမၣ်ယူၤဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး ပှၤဟဲသ့အတၢ်လၢာ်လံ. အိၣ်တ့ၢ်က့ၤလၢဒၢးတဖျၢၣ်န့ၣ်ဒုးနီၤ, ဆူမဲာ်ညါတသီဖိန့ၣ် ဒီးပှၤကဟဲသ့တၢ်လီၤ. တဘျီညါဒီးပှၤအံၤနီၤ, ကျိၣ်ဖိစ့ဖိဒုးတအိၣ်လၢၤဘၣ်နီၤ, ဟံၣ်လီၢ်ဃီလီၢ်ဒုးတအိၣ်လၢၤဘၣ်နီၤ. ပှၤတဘျီညါဒုးမၤက့ၤယၤလဲၣ်နီၤ. လၢနတဲမုၢ်ဆ့ၣ်ထီၣ်ဝဲန့ၣ်နီၤ, တုၤလၢပှၤဟဲသ့ဝဲအဒၢးတဘျီညါန့ၣ်ဒုး ဒီမိၢ်ဝၤခံဂၤန့ၣ် ဒီးဘၣ်စံၣ်လီၤဝဲဒၣ်လီၤနီၤ. ဘၣ်စံၣ်လီၤဝဲဒၣ်တဘျီညါန့ၣ် ဒီးတဲလီၤသးဒုးနီၤ, မ့ၢ်ကဘၣ်လဲၤအိၣ်က့ၤဖဲလဲၣ်. အဒုးတဲဝဲပှၤမုၢ်ပှၢ်ဧၢ, ဒီးသ့ၣ်ညါဝဲလဲၣ်. ဒ်သိးလၢအဖါတံၢ်န့ၣ်ဒုး အိၣ်ဒီးအဖိခွါတၢ်ယ့ၤ, အိၣ်ဒီးအဖိခွါတၢ်ဒီး ပှၤတဲဝဲတမံၤဂ့ၤတမံၤဂ့ၤဒီးနီၤ, ဘၣ်လဲၤညီလၢဘၣ်ဃးလၢဖိခွါအိၣ်နီတဘျီဖိဒီး ဒီးဘၣ်လဲၤအိၣ်က့ၤဒီးဖိခွါဒီး, ဒီးတဲဝဲမ့မ့ၢ်ကါန့ၣ်ဒီး မ့ၢ်ဘၣ်လဲၤအိၣ်ဒီးလဲၤယၤနီၤ. တဘျီညါန့ၣ်ဒုးနီၤ ပှၤဒီဖိ ဒီမိၢ်ဝၤခံဂၤန့ၣ်ဒုးနီၤ ဝဲလဲၤလီၤ. အဝဲလဲၤလဲၤန့ၣ် အဝဲလဲၤတုၤလၢပှၤတဝီဖဲန့ၣ်န့ၣ်တဖျၢၣ်န့ၣ်, ဝဲလဲၤတုၤဝဲဒၣ်လၢအဖိခွါတဝီန့ၣ်ဒီး ဝဲလဲၤခိးဒၣ်လၢအဖိခွါဒၢးမဲာ်ညါန့ၣ် ဒီးလဲၤခိးဒၣ်ဝ့ဖိခွါ ဝ့ဖိခွါနီၤ. ပှၤတထံၣ်ညါန့ၣ် ဒ်သိးလၢအဒဲၣ်မုၣ်န့ၣ်ဒုးဟဲလီၤလံဒီးနီၤ, အဒဲၣ်မုၣ်န့ၣ်ဟဲလီၤဒီးတဲဝဲသုကိးမတၤလီၤ, ဒီးယကိးယဖိခွါ, ဒီးနဖိခွါအိၣ်ဖဲလဲၣ်တဲဝဲ, ဒီးယဖိခွါဒီးအဒၢးတၢ်တဖျၢၣ်တမ့ၢ်အီၤတဲဝဲ, နဖိခွါဒီးအိၣ်ဖဲလီၤ, နဖိခွါန့ၣ် တအဲၣ်ဒိးထံၣ်နမဲာ်ဘၣ်တဲဝဲ, တဘျီညါန့ၣ် ဖုပှၢ်ကၠံန့ၣ်ဒီး ပှၤ ဝဲတယာ်တၢ်ခိၣ်တၢ်ဆံးတဘၣ်လၢၤဘၣ်, ဒီးကၢ်လဲၣ်ခီလဲၣ်နၤတဲဝဲ, ဖိခွါဒီးကစၢ်မးဒုးတအဲၣ်ဒိးထံၣ်မဲာ်လၢၤဘၣ်ဒီးနီၤ, ဟ့နီၤ, တမ့ၢ်ဘၣ်တဲဝဲဖိမုၣ်, ဒီးနဘၣ်လိၣ်ကိးယၤလၢဖိမုၣ်ဘၣ်တဲဝဲ, ယၤတမ့ၢ်နဖိမုၣ်ဘၣ်တဲဝဲ, ယအဲၣ်ဒိးထံၣ်လၢယဖိခွါမဲာ်တဘျီ, နဖိခွါတအိၣ်ဘၣ်တဲဝဲ, ပှၤနီၣ်က့ၤဝဲဒၣ်လၢဘၣ်ဃးဒီးနီၤ ဖုပှၢ်ကၠံဒီးအမါန့ၣ်ဒုးနီၤ, ဘၣ်ဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢအကစၢ်တဝီန့ၣ်နီၤ, တုၤလၢဝဲဟးက့ၤတုၤလၢအကစၢ်တဝီတဘျီညါန့ၣ်, တထံၣ်ညါန့ၣ်နီၤ, တအီၣ်ဘၣ်မ့ၤတအီၣ်ဘၣ်ထံဘၣ်, ဒီးခီၣ်ဖံးခီၣ်ဖျီၣ်တဒိးဘၣ်လၢၤဘၣ်, ကူကၤဒုးညၣ်မုၢ်ညၣ်ပြဲၤနီၤ, မၤဒီးဒ်လဲၣ်, တၢ်ဒုးဘၣ်လဲၤညီလၢယဒ့မုၣ်ဝဲဒီးနီၤ, တုၤလၢဝဲထံၣ်ဘၣ်က့ၤတၢ်ဖှီၣ်တၢ်နးမး, ဝဲနီၣ်ဘၣ်က့ၤအဒ့မုၣ်လီၤနီၤ, တဘျီညါန့ၣ်ဒီး အဝဲလဲၤလၢအဒ့မုၣ်အိၣ်န့ၣ်နီၤ, ဝဲလဲၤတုၤလၢအဒ့မုၣ်အိၣ်တဘျီညါန့ၣ် ဒီးအဒ့မုၣ်ကွၢ်တၢ်အၢ ဒီးတဲဝဲ, သးနီၣ်ဒီးသးကၠီခံဂၤန့ၣ်မၤဝဲဒ်လဲၣ်, ဒီးဖှီၣ်လီၤယာ်လီၤလၢာ်လံမ့ၢ်နီၤ, တဘျီညါန့ၣ်ဝဲထီၣ်တုၤဝဲန့ၣ် ဒီးတဲဝဲတမ့ၢ်ဘၣ် ဒ့မုၣ်တဲဝဲ, သးတအီၣ်ဘၣ်မ့ၤ သးတအီၣ်ဘၣ်ထံဘၣ်ဒုးတဘျုးသီလံဒီး, ဒီးနမ့ၢ်ဖိထံဖိဒုးလိၣ်ဝဲလဲၣ်နၤ, နမ့ၢ်အဲၣ်ဒိးအီၣ်ဒီးနီၤ ပကမၤလီၤန့ၢ်နၤနီၤ, တဘျီညါန့ၣ်ဒီး ဝဲမၢလီၤဝဲဒၣ်လၢ ဘၣ်ဃးလၢနီၤ အပျဲၢ်ဖိဘီၣ်ဖိဖဲန့ၣ်န့ၣ် တဂၤဖိခံဂၤဖိန့ၣ်ဒီး မၤလီၤန့ၢ်အီၤလၢ ဘၣ်ဃးလၢမ့ၤဖိထံဖိန့ၣ်ဒီး ဒီမိၢ်ဝၤခံဂၤန့ၣ်ဒီးအီၣ်ဝဲဒၣ်န့ၣ်နီၤ, ပှၤတုၤလၢအီၣ်မ့ၤအီထံဝံၤဖဲန့ၣ်န့ၣ်တဘျီညါန့ၣ်ဒုးနီၤ, ဝဲတဲတကံၢ်တဲတကိးဒၣ်ဖဲန့ၣ်နီၤ, ဝဲတဲဝဲဒၣ်ဒ့မုၣ်န့ၣ် တဲဝဲဒ့မုၣ်တမ့ၢ်ဘၣ်နီၤ, ခါက့န့ၣ်အံၤ ကၠီန့ၣ်ဒုးဒီးလီၤဘၣ်တၢ်ကီတၢ်ခဲ, ကၠီန့ၣ်ဟးအိၣ်လၢတၢ်လီၢ်ဃၣ်ဃၢၤန့ၣ်ဒုးတဘၣ်လၢၤဘၣ်, ဒီးတမံၤဂ့ၤတမံၤဂ့ၤ ကၠီန့ၣ်ဒီးကဟဲအိၣ်ဒီးနၤဖဲဒီး လၢနဲဒၣ်တဂၤမး မ့ၢ်နဆိကမိၣ်နဆိကမးဒ်လဲၣ်, တဲဝဲမ့မ့ၢ်လၢသးဒုးနီၤ, သးအၢၣ်လီၤနၤဒုးတဘူၣ်ဒံးဘၣ်နီၤ, ခါက့န့ၣ်ဒီး လၢနဖိဒိၣ်န့ၣ်ဒုးနီၤ တအိၣ်ဘၣ်နီၤ, နဘၣ်ခိးကးလၢဘၣ်ဃးလၢနဖိဒိၣ်လီၤ. ဒီးနဖိဒိၣ်န့ၣ်လဲၤဝဲလဲၣ်, ယဖိဒိၣ်န့ၣ် ဒီးလဲၤဖံးလဲၤမၤတၢ်လၢဘၣ်ဃးလၢအဃၣ်ဃၢၤန့ၣ်နီၤ, ပှၤတဟးက့ၤဒံးဘၣ်နီၤ. ပှၤတုၤလၢအဒ့မုၣ်တဲအီၤ ကန့ၣ်န့ၣ်ဝံၤတဘျီညါန့ၣ်ဝံၤဒီး ဒ်သိးလၢနတဲနီၤ, ဘၣ်ဃးလၢဖါတံၢ်ဒီးအမါန့ၣ် ဒီးဝဲဟးက့ၤစံၣ်လီၤဝဲဒၣ်န့ၣ်, ဝဲဟးက့ၤစံၣ်လီၤတဘျီညါန့ၣ်ဒီး ဝဲလဲၤအိၣ်ဝဲဒၣ်လၢပှၤဒဲဖိကၠီတဖျၢၣ်န့ၣ်အပူၤန့ၣ်, ဝဲလဲၤအိၣ်ဝဲဒၣ်လၢပှၤဒဲဖိကၠီတဖျၢၣ်န့ၣ်အပူၤန့ၣ်, ဒီးအိၣ်ဝဲဒၣ်ဖဲန့ၣ်နီၤ, တသီပှဲၤန့ၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲဖးဝံထံနီၤ ဟးက့ၤလံ. ဖိၣ်ဃဲဖးဝံထံန့ၣ် ဝဲဟးက့ၤဟးက့ၤန့ၣ်ဒီး ဘူးထီၣ်ညီလၢနတဲလၢအဒၢးလံ. ဘူးထီၣ်ညီလၢအဒၢးန့ၣ် အဒၢးဃၢၤန့ၣ် အိၣ်ဒီးလၢဒဲဖိကၠီတဖျၢၣ်, ဝဲကွၢ်ဒၣ်လၢဒဲဖိကၠီတဖျၢၣ်န့ၣ်အပူၤဒီး အိၣ်ဒီးလၢပှၤကညီမံနီၤဒီးဖဲန့ၣ်ခံဂၤနီၤ, အါတၢ်ဒုးနီၤ တမံၤဂ့ၤတမံၤဂ့ၤဒုးနီၤ, ကဘၣ်လဲၤကွၢ်ကၠူၣ်ပၠးတဘျီအံၤ, ဝဲဟးထီၣ်ဝဲဒၣ်န့ၣ်ဒုးဝဲလဲၤလီၤနီၤ. အဝဲလဲၤလဲၤန့ၣ်ဒီး ဝဲလဲၤတုၤလၢနတဲဒဲဖိကၠီတဖျၢၣ်န့ၣ်အခီၣ်ထံးန့ၣ်, ဝဲလဲၤတုၤလၢဒဲဖိကၠီတဖျၢၣ်န့ၣ်အခီၣ်ထံးတဘျီညါန့ၣ်ဒီး ဝဲကွၢ်လီၤဝဲဒၣ်န့ၣ်ဒီး ဘၣ်လၢနတဲနီၤ အဖါတံၢ်ဒီးမုၢ်ဂၤအီၤ, အ့ ဒီးတဲဝဲဖါတံၢ်ဒီးမုၢ်ဂၤ, သုအိၣ်ဒီးသုဟးမံနီၤကၢ်ဘၣ်လဲၣ်တဲဝဲ. ပှၤတထံၣ်ညါန့ၣ် ဝဲကွၢ်ထီၣ်အဖိဒိၣ်မဲာ်န့ၣ် ဒီးဝဲမဲာ်ထံလီၤနီၤ. တမ့ၢ်ဘၣ် ဖိဒိၣ်ဧၢနီၤ, လၢပူၤကွံာ်နီၤ ဖါတံၢ်တဲကမၣ်ဘၣ်နၤ, ဒီးဖါတံၢ်ဝဲ ဖါတံၢ်တဲအၢတဲသီဘၣ်နၤသ့ၣ်တဖၣ်န့ၣ် ဒီးတဘၣ်လိၣ်ဆိကမိၣ်ဖါတံၢ်နီတမံၤဘၣ်. တဲဝဲဖါတံၢ်, တၢ်တဆိကမိၣ်နီတမံၤဘၣ်, ဒီးခါကန့ၣ်န့ၣ်နီၤ ဖါတံၢ်န့ၣ် ကဟးအိၣ်က့ၤမတၤမးဒီး ဖါတံၢ်ဟးအိၣ်တဘၣ်လၢၤဘၣ်တဲဝဲ. ဖါတံၢ်န့ၣ် လဲၤဃ့အိၣ်ဒီးဖါတံၢ်ဖိခွါဒီးဝံၤလံနီၤ. ဖါတံၢ်လဲၤဃ့အိၣ်ဒီးဖါတံၢ်ဖိခွါန့ၣ် ဒီးဖါတံၢ်ဖိခွါန့ၣ် ဒီးတဟဲကွၢ်သးမဲာ်ဘၣ်. တဲဝဲ မ့မ့ၢ်ကန့ၣ်ဒီး တဘၣ်လိၣ်ကိၢ်တဘၣ်လိၣ်ဂီၤဖါတံၢ်, ဒီးဟးက့ၤပၠးယံၤတဲဝဲနီၤ. တထံၣ်ညါန့ၣ်ဒီး ဝဲဟးက့ၤပၠးလၢ ဘၣ်ဃးလၢတဲ အဖိဒိၣ်ဖိၣ်ဃဲဖးဝံထံခံန့ၣ်နီၤ. အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ် ဒီးဝဲတဲဒၣ်လၢအပျဲၢ်ဖိန့ၣ်, အပျဲၢ်ဖိဘီၣ်ဖိန့ၣ် ကဲ က့ၤမၤန့ၢ်ကူကၤလၢသီတဲဝဲ, က့ၤမၤန့ၢ်လၢယဖါတံၢ်ဒီးယမုၢ်ဂၤန့ၣ် အဂီၢ်ထံးတဲဝဲနီၤ. တဘျီညါန့ၣ်ဒုး အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး က့ၤမၤန့ၢ်ဝဲဒၣ်ကူကၤလၢအဂ့ၤအဂီၢ်န့ၣ် ဒီးမၢကဒါလၢအဖါတံၢ်ဒီးမုၢ်ဂၤခံဂၤန့ၣ်ဒုးနီၤ, အီၣ်လုၢ်ထံအီၣ်လုၢ်နိန့ၣ် ဒုးကူဒုးကၤထီၣ်က့ၤဒၣ်လၢကူကၤန့ၣ်ဒုး လၢအဂ့ၤလၢအဝါလီၤ. ဒီးမၢက့ၤဒၣ်လၢအဖါတံၢ်န့ၣ်အိၣ်ဖဲန့ၣ်နီၤ. ပှၤတထံၣ်ညါန့ၣ် လၢမုၢ်ဘၣ်လီၤလါဘၣ်လီၤတဘျီညါန့ၣ်ဒုးနီၤ, ဝဲအီၣ်မ့ၤဝဲအီထံလံနီၤ. အီၣ်မ့ၤအီထံတထံၣ်ညါန့ၣ် ဒီးအဖါတံၢ်ဒုး ကအီၣ်ထီၣ်မ့ၤန့ၣ်နီၤ, မဲာ်ထံဒုးလီၤနီၤ. ဒီးအဖိဒိၣ်ဖိၣ်ဃဲဖးဝံထံန့ၣ်ကွၢ်ဒၣ်ဒီး, ဒီးဖါတံၢ်နမၤယၤလီၤ, နအီၣ်မ့ၤဒီးနမဲာ်ထံလီၤ. တမ့ၢ်ဘၣ်နီၤ, လၢအပူၤကွံာ်န့ၣ် ဒီးသးမၤဆါဘၣ်လၢသုဒီဖိမိၢ်ခံဂၤန့ၣ်နီၤ, ဖါတံၢ်န့ၣ် ဒီးဆိကမိၣ်က့ၤတဘူၣ်ဒီး ဆိကမိၣ်က့ၤတလၢာ်လၢၤဘၣ်တဲဝဲ. ဖါတံၢ်တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, အီၣ်လၢမ့ၤဖိထံဖိတခီနီၤ. ပှၤတထံၣ်ညါန့ၣ်ဒီး ဝဲအီၣ်ဒၣ်လၢမ့ၤဖိထံဖိန့ၣ် အီၣ်မ့ၤအီထံဝံၤဖဲန့ၣ်န့ၣ်တဘျီညါန့ၣ်ဒီး အဖါတံၢ်န့ၣ် တၢ်တဲအီၤ တမ့ၢ်ဘၣ် အဒုးဖိဒိၣ်နီၤ, လၢအပူၤကွံာ်ဖါတံၢ်မၤကမၣ်နၤန့ၣ် ဒီးပျၢ်ဘၣ်ဖါတံၢ်တၢ်ကမၣ်, တဘၣ်တၢ်နီတမံၤအဖါတံၢ်ဧၢ, အအံၤဖါတံၢ်တဲဝဲ, အိၣ်က့ၤဒီးယၤဖဲအံၤ ဒီးအံးဆွဲကွၢ်ဆွဲပျဲၢ်ဖိဘီၣ်ဖိ, ယဲဒၣ်န့ၣ်ဒီးတဘျီတခီၣ်န့ၣ် ဒီးယတချုးဘၣ်, ယတၢ်ဖံးတၢ်မၤအါဒီးတဘျီတခီၣ်န့ၣ် ဒီးယဘၣ်ဟး ယဘၣ်ဟးဃုလၢစံးဘှါယဲအကျိၤအကျဲ, န့ၣ်ဒၣ်ဒီးအိၣ်လၢလီၢ်ခံဒီးအံးဆွဲကွၢ်ဆွဲဘၣ်ဃးလၢစံာ်လီၢ်လၢနၤလီၢ်, ဒီးဖံးတကိးမၤတကိးဒၣ် ဒီးယၤဖဲအံၤတဲဝဲ, တလိၣ်ဘၣ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ဖါတံၢ်တကိးကွၢ်ကျဲၤနၤဒုးလၢပှဲၤလီၤနီၤ. ပှၤတထံၣ်ညါဒုးဝဲတဲလိာ်သးဒီးအဖါတံၢ်ဖဲန့ၣ်န့ၣ်တဘျီညါန့ၣ်ဒီး အဝဲကိးအိၣ်က့ၤဒၣ်လၢအဖါတံၢ်ဒီးအမုၢ်ဂၤန့ၣ်နီၤ, ဖိၣ်ဃဲဖးဝံထံန့ၣ်နီၤ, မ့ၢ်ပှၤတဂၤလၢပာ်သူၣ်ပာ်သးတသ့, သူၣ်ဂ့ၤသးဝါအခိၣ်ဃိန့ၣ်နီၤ, ပှၤတုၤလၢမုၢ်တနံၤအံၤန့ၣ် ဝဲကဲထီၣ်ဘၣ်က့ၤလၢနီၤ ပှၤဒိၣ်ပှၤထီလၢပှၤထူးပှၤတီၤန့ၣ်ဒုးနီၤ, ဖိၣ်ဃဲဖးဝံထံန့ၣ်ဒုးနီၤ အဂ့ၢ်အကျိၤန့ၣ်ဒုးကတၢၢ်ဝဲဒၣ်ဖဲန့ၣ်လီၤနီၤ. သးခုစံးဘျုးဘၣ်က့ၤ ပမုၢ်ဂၤဖါတံၢ် ဖံဖံဖုဖုကိးဒံနီၢ်ဂၤဒဲးနၤနီၤ, လၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်, လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ်လၢယတၢ်ဆၢဂ့ၤနီၤ, ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ. တၢ်ဘျုး.